ဟါလၢအဂ့ၤကိးဂၤဒဲးနီၤ. ဟါလၢအဂ့ၤ ဟါလၢအဂ့ၤကိးဂၤဒဲး, ယွၤဆိၣ်ဂ့ၤ ဟါလၢအဂ့ၤ, စကဲမူဟဲကဒါဒီးလံနီၤ. တၢ်ဂိၢ်ယသးယါန့ၣ်, တၢ်ဂိၢ်ယသး 24 နၣ်ရံၣ်လီၤ. ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, စကဲမူဟဲကဒါဒီးလံနီၤ, စကဲမူန့ၣ်တလီၤမၢ်ဘၣ်နီၤ. ဘၣ်ဆၣ်သနာ်က့န့ၣ် တလီၤမၢ်ဘၣ်န့ၣ် ပှၤအဲၣ်ဒိးလီၤမၢ်ဝဲဒၣ်က့ၤ, ဘၣ်မနုၤအဃိသးလဲၣ်, စကဲမူမ့ၢ်လီၤမၢ်ခီဒုန့ၣ် KTLA အတၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ် ကလီၤမၢ်မးဝဲ ဆိကမိၣ်ဝဲ တၢ်တမ့ၢ်စကဲမူကဲသုးခိၣ်ဝဲ. အဃိန့ၣ် တၢ်ဂုာ်ကျဲးစၢးလၢပှၤသ့ၣ်တဖၣ်လၢဟးမၤဟးဂီၤယၤမ့ၢ်ဂ့ၤ တဲဟးဂီၤယၤမ့ၢ်ဂ့ၤနီၤ, ဂုာ်ကျဲးစၢးမ့ၢ်ဆူၣ်တခီ, မ့ၢ်ယကွၢ်စၢ်ဝဲဒ်သုကတုၤလၢတၢ်မၤနၢၤဖီတၢၣ်က့ၤဧါ, ယကကွၢ်စၢ်ဒ်သုမၤယၤကလီၤဃံၤက့ၤဧါ. အဃိန့ၣ် ယမ့ၢ်ဘၣ်တဲဒီးတၢ်စံးတၢ်ကတိၤ တၢ်တဲတရီတပါမ့ၢ်ဂ့ၤ တၢ်အိၣ်မူသကဲးပဝးမ့ၢ်ဂ့ၤဒုး ယဆိကမိၣ်ပှၤတဲယၤဒုး အပတီၢ်တတုၤသိးဒီးသုးခိၣ်ကျၢၢ်နဒါဒံးဘၣ်နီၤ. အဃိန့ၣ် သုးခိၣ်ကျၢၢ်နဒါမ့ၢ်အိၣ်မူဒီး အတၢ်ကရၢကရိမ့ၢ်တလီၤမၢ်ဒီးန့ၣ် စကဲမူန့ၣ် သုကမၤလီၤမၢ်အီၤ လၢ လဲခိၣ်မ့ၢ်ဂ့ၤ လၢကအဝဲဒၣ် သုကမၤဘျီၣ်အမဲာ်မ့ၢ်ဂ့ၤ သုကမၤဆှးအမဲာ်မ့ၢ်ဂ့ၤ တုၤလၢထီၣ်လဲခိၣ်တဘူၣ်ဘၣ်န့ၣ်မး. ယဆိကမိၣ်န့ၣ် သုကဘၣ်ဂုာ်ကျဲးစၢးမးတကးဘၣ် သုကဘၣ်ဆါလီၤအသးမးလီၤနီၤ. သုတၢ်ကူၣ်အီၤဒီး ယဆိကမိၣ်န့ၣ် သုကဘၣ်မၤတုၤလၢသုတၢ်ကူၣ်အီၤဒီးလၢာ် တၢ်ကူၣ်ထီၣ်ဖးလီၤဒီးလၢာ်မးလီၤ. အဝဲန့ၣ် အဝဲကလီၤတဲာ်ဒ်တလီၤတဲာ် ကညီကီၢ်မ့ၢ်န့ၢ်ဒုး စကဲမူကအိၣ်ဃဲလီၤလၢကစၢ်လီၢ်ကစၢ်ကျဲ. နဟါ မ့ၢ်လၢကညီကီၢ်ကီၢ်သူလ့ၤမ့ၢ်တန့ၢ်ဒံးဘၣ်မ့ၢ် ဂုာ်ကျဲးစၢးမၤခီနီၤ. ဘၣ်သးယီ ဘၣ်သးယီ ပုဂ္ဂိုလ်ရေးလၢ နိုင်ငံရေးလၢ ယတၢ်ဖံးတၢ်မၤယီ ဘၣ်ဆၣ်သနာ်က့ဒီး တၢ်တခါန့ၣ်ဟီဒုန့ၣ် ပမ့ၢ်ဘၣ်တဲဟီဒု အဝဲဒၣ်မူတံၤသးလၢသုကစၢ်တနီၣ်တဂၤ အတၢ်ပာ်သူၣ်ပာ်သး အတၢ်သူၣ်က့ၣ်သးကါအဖီခိၣ်လီၤမး. ယစ့ၢ်ဝံၤစၢ်ဘၣ် တၢ်တမံၤလၢယစ့ၢ်ဝံၤစၢ်ဘၣ်ဒု ယဆိကမိၣ် အဝဲပကတဲလဲၣ် ပဂုာ်ကျဲးစၢးမၤဟးဂီၤပှၤညီဒီး ပဂုာ်ကျဲးစၢးမၤဆှးပှၤမဲာ်ဒီး ပှၤမဲာ်မ့ၢ်တဆှး ပှၤတခဲနီတစဲးဘၣ်မ့ၢ် ယဆိကမိၣ်သုမၤနာ်က့ဒု ယဆိ အဝဲဒၣ်ပကတဲလဲၣ် တၢ်ဆၢကတီၢ်လၢသုမၤလၢာ်ဂီၤန့ၣ် သုမ့ၢ်မၤတၢ်မၤလၢ overtime မး သုကဒိးန့ၢ်ဘၣ်ကျိၣ်ဒိးန့ၢ်ဘၣ်စ့ဒံးနီၤ. ပှၤကညီတနီၤနီၤဟီဒုန့ၣ် ဟဲဃုတၢ်အ့ၣ်လိာ်လၢစကဲမူဟီဒုန့ၣ်နီၤ စကဲမူဘၣ်သးတဲဘၣ်သးတခါလၢ အဝဲဒၣ်ဟဲဃုတၢ်အ့ၣ်လိာ်လၢစကဲမူန့ၣ် တမ့ၢ်လၢ သူၣ်ဟ့သးဟ့စကဲမူဘၣ်. ဘၣ်သးမၤအီၣ်ဘၣ်သးရံလၢစကဲမူ ယမ့ၢ်တဲစကဲမူန့ၣ် စကဲမူကတဲကဒါယၤ, ယမ့ၢ်တဲစကဲမူမတၤဒ်လဲၣ်န့ၣ် စကဲမူပှံၢ်ယၤန့ၣ်ဝဲ. အဃိန့ၣ် ယမ့ၢ်တဲက့ၤတဲပိာ်ဟီဒုန့ၣ် ပှၤကကွၢ်ယၤအါ ဘၣ်မနုၤဃိသးလဲၣ် စကဲမူဟီဒုန့ၣ် ပှၤကွၢ်အါအဃိန့ၣ် ကဟဲမၤအီၣ်ရံလၢယၤအိၣ်ဒံးတနီၤဒံး. အဃိန့ၣ် ဂုာ်ကျဲးစၢးမ့ၢ်ဆူၣ်နီၤ, ဂုာ်ကျဲးစၢးမ့ၢ်ဆူၣ်, စကဲမူမ့ၢ်တလီၤပှီၢ်ဘၣ်ဒုး ကီၢ်သူလ့ၤသုးမုၢ်ဒိၣ်တလီၤပှီၢ်ဘၣ်နီၤ. အဃိသတးန့ၣ် တၢ်သ့တၢ်လၢ်လၢအိၣ်ဒီးသုမ့ၢ်အိၣ်ထဲန့ၣ်လီၤခီဒုန့ၣ် I'm not worried နီၤ, and I never give up. အဃိန့ၣ် ဂီၤနံၤဟါလၢဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်လၢဟဲလီၤဟဲလၢတၢ်လီၢ်ခံသ့ၣ်တဖၣ်နီၤ, စကဲမူကဟဲတဲဘၣ်ဃးဒီးတၢ်ကစီၣ်တစဲးဖိ, ဒီးတၢ်ပဲာ်ထံနီၤဖးတစဲးဖိနီၤ. ကနၣ်မ့ၢ်တမုာ်ဘၣ်ခီန့ၣ် ကနၣ်တဂ့ၤနီၤ. ယကတဲယဲန့ၣ်လီၤ. ဘၣ်ဆၣ်သနာ်က့ဒီး ယဲယၤဒုးယတခဲဘၣ်, ပှၤကညီလၢတ support ယၤဘၣ်န့ၣ် ယတခဲဘၣ်, ယခဲပှၤကညီလၢအ support ယၤလီၤ. တမံၤဂ့ၤတမံၤဂ့ၤ ပှၤကညီကဲသိးဒီးယၤတဂၤမ့ၢ်နီၤ, ပှၤကညီကဲသိးယၤတဂၤန့ၣ် သုမ့ၢ်ပာ်သူၣ်ပာ်သးဘၣ်ဖုးန့ၣ် ယကတဲသု ဒ်သိးဒီးနသုဆိကမိၣ် သုတၢ်ဆိကမိၣ် သုတၢ်ဖံးတၢ်မၤအဖီခိၣ်လၢ ဖဲလဲၣ် သုဟးမၤထီၣ်ယတၢ်ဂီၤ မ့ၢ်မတၤဒ်လဲၣ် သုဟး share ယ picture, share ခီ, ယတခဲဘၣ် ယၤန့ၣ် တခဲဘၣ်, စ့မးတဝံၤစါဘၣ်ခီ. အဃိန့ၣ် ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, ယွၤဆိၣ်ဂ့ၤသုကိးဂၤဒဲး ဃုာ်ဒီးသုမုၢ်သံၣ်ဘိ ယပှၤကညီ ယပှၤကလုာ်ကိးဂၤဒဲး လၢအိၣ်လၢတၢ်ဒုးပျီပူၤမ့ၢ်ဂ့ၤ, အိၣ်လၢအဝဲဒၣ်ဆီၣ်ထွဲမၤစၢၤတၢ် အိၣ်လၢတၢ်ဖံးတၢ်မၤအပူၤသ့ၣ်တဖၣ်မ့ၢ်ဂ့ၤနီၤ, စကဲမူစံးဘျုးစံးဖှိၣ်ဘၣ်သုလၢတနံၤညါအံၤလီၤနီၤ. အဝဲဒၣ်ဆၢဂ့ၤဆၢဝါဘၣ်စ့ၢ်ကီးနသုန့ၣ်လီၤနီၤ. အဃိန့ၣ်နီၤ ယအဲၣ်ဒိးတဲဘၣ်သးတၢ်တခါဘၣ်ဃးဒီး Mister Ju တဲယၤမ့ၢ်နီၤ, စကဲမူန့ၣ် တဲအဆူၣ်တကဲး တဲဒၣ်တယံာ်ဘၣ်န့ၣ် နတၢ်ဆါကအီၣ်နၤမ့ၢ် တဲဝဲဒၣ် န depression ကအီၣ်နၤ. ယဲယၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤကညီမုၣ်တနီၤနီၤနီၤ, ပှၤကညီမုၣ်တနီၤနီၤ ဒီးပှၤကညီလၢတဲတၢ်ကစီၣ်တနီၤနီၤမ့ၢ်နီၤ, ဂီၤလၢဂ့ၤ ဂီၤလၢဂ့ၤ, ဘၣ်ဆၣ်တမံၤဂ့ၤတမံၤဂ့ၤ တၢ်လၢယၤန့ၣ် depression အီၣ်ယၤ မ့ၢ်သ့န့ၣ် ယသံလၢထုးလံ သုထံၣ်ဘၣ်ယၤလၢ live ခိၣ်ဘၣ်. တၢ်ယဟဲစးလၢယဟဲကီၢ်ချၢတဘ့ၣ် ကီၢ်ချၢတဘ့ၣ်န့ၣ် ယဟဲလၢယတဲကျိာ်ဝါတဘၣ်ဘၣ်နီၤ, ယဘၣ်မၤပၠးတၢ်မၤ, ယဘၣ်ထီၣ်ပၠးလၢကၠိ, ဝံၤန့ၣ် ယမံဘၣ်တဘျဲဘၣ် ကိးဒံးဒဲးကိးနၤဒဲးလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ယဲယကဲဝဲဒၣ်ပှၤကညီတဂၤလၢ ယတၢ်ဆိကမိၣ်တခါမ့ၢ်လီၤဃံၤ မ့ၢ်ဒိးလီၤဃံၤယၤန့ၣ် ယတၢ်ဆိကမိၣ်လၢအသီတခါ ဟဲကၠီၤကဖီထီၣ်ယၤလီၤ. ယၤန့ၣ် ယသးအိၣ်ခံဖျၢၣ်, ယသးအိၣ်ခံဖျၢၣ်အဃိသတးန့ၣ် ပှၤလၢတၢ်တမံၤဘၣ်တမံၤလၢ ကမၤလီၤဃံၤယၤလီၤန့ၣ် အဝဲဒၣ် ယတၢ်ဆိကမိၣ်နီၤ ယသးလၢဝဲဖျၢၣ်န့ၣ် ဟဲတဲယၤလီၤ. စကဲမူဧၢ တဲဝဲဒၣ်, ပှၤကညီလၢမၤလီၤဃံၤနၤန့ၣ် အပတီၢ်ဖုၣ်န့ၢ်ဘၣ်နၤအဃိန့ၣ် ပှၤကညီလၢကဘၣ်သးမၤဟးဂီၤနၤန့ၣ် အပတီၢ်ဖုၣ်န့ၢ်နၤအဃိသတးန့ၣ် နတဘၣ်လီၢ်ဟ့ၣ်အရှုံးတဂ့ၤ. လၢပဟဲကီၢ်ချၢသီသီခါနာ်က့ ဘၣ်လဲၤဖံးဘၣ်မၤနသ့ၣ်ညါ, ပဘၣ်လဲၤဖံးဘၣ်မၤ, အဝဲဒၣ်ပမၤတကဲပဘၣ်မၤ, ပလဲၤမၤတၢ်မၤတၢ်တၢ်တနွံန့ၣ် ပဟးက့ၤပယီၢ်လီၤဖုဒါခိၣ်တဘူၣ်ဘၣ်, ပဘၣ်ယီၢ်လၢခါပဲာ်ခိၣ်လီၤ, ခီၣ်ညါသးဆါ ပက give up life ခဲခဲအံၤခဲခဲအံၤ, ပက give up hope ခဲခဲအံၤခဲခဲအံၤလီၤ. ဘၣ်ဆၣ်သနာ်က့န့ၣ် ခီဖျိလၢ ပှၤကညီတဂၤန့ၣ် ကဲသိးယၤန့ၣ်မ့ၢ်နီၤ, ယထီဘိန့ၣ် ယအိၣ်လၢယသးခံဖျၢၣ်အဃိန့ၣ် ပှၤယကွၢ်လိပှၤညီ, ပှၤမၤကဲယမၤတကဲဘၣ်အလီၢ်တအိၣ်ဘၣ်, မ့ၢ်ဧါ. အဃိန့ၣ် ယလဲၤယလဲၤယလဲၤဘျီဒုန့ၣ် အဃိန့ၣ် ယလဲၤယလဲၤထီဘိအဃိသတးန့ၣ် ယကွၢ်လိပှၤညီလၢလဲၤထီၣ်လဲၤထီအဃိန့ၣ် ယတဟ့ၣ်အရှုံးဘၣ်. ယတဟ့ၣ်အရှုံးဘၣ်အဃိသတးန့ၣ် ယဆၢထၢၣ်လၢမုၢ်မဆါတနံၤညါ တုၤလၢယမၤတၢ်မၤ 16 နံၣ် ယတလီၤဘှံးနီတဘျီဘျီဘၣ်. ဘၣ်မနုၤအဃိသတးလဲၣ်, ပှၤမၤသ့ယမၤတသ့ဘၣ်အလီၢ်တအိၣ်ဘၣ်. အဃိန့ၣ် ပှၤကညီစှၤဒံစှၤဂၤလၢ ဆိကမိၣ်လၢစကဲမူကလီၤဃံၤလၢ KTLA ကညီကီၢ်သူလ့ၤအဃိ အဝဲဒၣ် ပှၤမ့ၢ်မၤပိာ်ကိးယ့မ့ၢ်ဂ့ၤ ပှၤမ့ၢ်မၤ အကလီၤဃံၤန့ၣ် ဆိကမိၣ်တဂ့ၤ. တၢ်တဒူၣ်ဝဲန့ၣ် တဘၣ်ဆဲးလၢယတၢ်ဖံးတၢ်မၤဘၣ်. တၢ်လၢ personal လၢ professional န့ၣ် အဝဲထီဘိန့ၣ် ပှၤခွဲးဆါဝဲဒၣ်မ့ၢ်ဘၣ်န့ၣ်မး တၢ်ကြၢးမၤတကြၢးမၤန့ၣ် ပှၤသ့ၣ်ညါလီၤ. ဝဲန့ၣ် ယတဲနၢ်ပၢၢ်ဒၣ်ပှၤကညီစှၤဒံစှၤဂၤလၢသူၣ်က့ၣ်သးကါယၤလၢဆိကမိၣ်ဒၣ်လၢ တၢ်ဖံးတၢ်မၤလၢအဝဲသ့ၣ်မၤဝဲမုၢ်မဆါတနံၤညါ ကမၤဟးဂီၤယပိာ်ကိးယ့အမတၤလဲၣ် မၤတ့ၢ်တ့ၢ်ဂုာ်ကျဲးစၢးမ့ၢ်ဆူၣ်တခီနီၤ, မၤတ့ၢ်တ့ၢ်ဂုာ်ကျဲးစၢးမ့ၢ်ဆူၣ်ခီ ယကလီၤဃံၤအဂီၢ်န့ၣ် သုဆိကမိၣ်နီတစဲးတဂ့ၤဘၣ်ဃးဒီးယပိာ်ကိးယ့, ယပိာ်ကိးယ့န့ၣ် ယကစၢ် အဝဲဒၣ် ယကျဲယဒါလီၤန့ၣ် ယကစၢ်ကခွဲးလီၤ. မတဂၤမးတဘၣ်ဟဲခွဲးန့ၢ်ယၤဘၣ်. အဃိန့ၣ် ပှၤကညီအါဒံအါဂၤန့ၣ် အဝဲဒၣ်ကဲသိးအါတက့ၢ် ပထံၣ်ဘၣ်လၢအပိာ်မုၣ်ဖိသ့ၣ်တဖၣ်န့ၣ်, န့ၢ်ဖိန့ၢ်ဝၤမ့ၢ်ကမၣ်လံနာ်က့န့ၣ် ဒွးလၢလၢအီ ယဝၤမ့ၢ်တအိၣ်ဘၣ် ယအိၣ်တသ့ဘၣ်, သုတဘၣ်လိၣ်ဆိကမိၣ်လီၤသုသးတဂ့ၤ. ယကတဲသု, ပှၤကညီတဂၤန့ၣ် နကွၢ်ခိၣ်ကွၢ်ဃၢၤန့ၣ်, ပှၤဖိပှၤမါတဂၤဂၤဘၣ်တဂၤန့ၣ် ဆၢထၢၣ်ဒ်လဲၣ်မၤဒ်လဲၣ်န့ၣ် နသုမၤဝဲဒ်သိးဒီးလၢသုပှၤလဲၤထီၣ်လဲၤထီန့ၣ် သုတလဲၤထီၣ်လဲၤထီဘၣ်အလီၢ်တအိၣ်ဘၣ်, သုကွၢ်လိဘၣ်သုသးတဆူၣ်ဘၣ်အလီၢ်တအိၣ်ဘၣ်. ပှၤကညီတဂၤန့ၣ် အသးန့ၣ် တဘၣ်မ့ၢ်အိၣ်လၢတၢ်ဖီလာ်နီတဘျီဘျီတဂ့ၤ. ပှၤပထီဘိန့ၣ် ပကဘၣ်ပာ်လီၤသးလၢပှၤမနာလိုစိတ်ရှိရမယ်, ပယီၤတဲဒၣ်, ပှၤမၤန့ၢ်ယမၤတန့ၢ်ဘၣ်န့ၣ် ပာ်လၢသုသးကိးပူၤနီတဘျီဘျီတဂ့ၤ. ယအဲၣ်ဒိးတဲဘၣ်သးပှၤပိာ်မုၣ်ဖိသ့ၣ်တဖၣ်ကိးဂၤဒဲးလီၤ. ဒီးပှၤပိာ်ခွါဖိသ့ၣ်တဖၣ်နာ်က့တဘျီတခီၣ်န့ၣ် ယမၤတသ့ယမၤတဘၣ်ဘၣ် ဆိကမိၣ်တဂ့ၤ. တၢ်လၢပမၤတသ့ဘၣ် ပမၤတဘၣ်ဘၣ်န့ၣ် တအိၣ်ဘၣ်ပတၢ်အိၣ်မူအပူၤ. တၢ်လၢပမၤတသ့ဘၣ် ပမၤတဘၣ်ဘၣ်န့ၣ် တအိၣ်ဘၣ်ပတၢ်အိၣ်မူအပူၤ. ပှၤမၤသ့ပမၤကဘၣ်သ့တခါန့ၣ် ကဘၣ်အိၣ် ဒ်သိးဒီးလၢခဲခဲအံၤနာ်က့ ပဝဲဒၣ်ပပှၤကညီန့ၣ် လိၣ်ဘၣ်တၢ်သဘျ့ လိၣ်ဘၣ်ထံကီၢ်ကီၢ်သူလ့ၤ. အဃိန့ၣ် ကီၢ်ကိးဘ့ၣ်ဒဲးသုဟးကွၢ်ဘၣ်လၢအဝဲဒၣ် history အပူၤန့ၣ် ပအမဲရကၤကီၢ်နာ်က့ ဘၣ်တၢ်ဒုးန့ၢ်ကဒါလၢ England အိၣ်လီၤ. Europe နာ်က့န့ၣ် ကီၢ်တဘ့ၣ်ဘၣ်တဘ့ၣ်န့ၣ် ဘၣ်တၢ်ဒုးန့ၢ်က့ၤအီၤလၢပှၤကညီလၢဒိၣ်ဘၣ်သးဒိၣ်စိဒိၣ်ကမီၤလၢအဝဲသ့ၣ်အိၣ်လီၤ. ဒ်သိးဒီးပှၤမုၢ်မဆါတနံၤညါက့န့ၣ် ပကဘၣ်မၤန့ၢ်က့ၤပထံကီၢ်ဒီးပတၢ်သဘျ့လၢပယီၤသုးမီၤစိရိၤအိၣ်လီၤ. ပှၤတဒူၣ်ဝဲအံၤန့ၣ် န့ၢ်က့ၤအတၢ်သဘျ့ democracy န့ၣ် ခီဖျိလၢအဝဲသ့ၣ်ဒုးဝဲအဃိ မ့ၢ်ဧါ. ဝဲဒၣ်ပဝဲပှၤကညီဖိစ့ၢ်ကီး ပဘၣ်ကပာ်လီၤသးအံၤန့ၣ် ပတမ့ၢ်ပာ်လီၤပသးဒ်န့ၣ်တခီန့ၣ် မ့ၢ်ပာ်လီၤသးလၢ ဒ်န့ၣ် ဒ်သိးဒီးလၢကလုာ်ဂၤတၢ်ပာ်လီၤသးန့ၣ် ပတဒုးန့ၢ်ပကီၢ်သူလ့ၤဘၣ်, ပကီၢ်တအိၣ်ဘၣ်န့ၣ် အလီၢ်တအိၣ်ဘၣ်, အလီၢ်တအိၣ်ဘၣ်. အဃိန့ၣ် သုတဘၣ်လိၣ်သးဆံးနီတဂၤဘၣ် ပှၤကညီလၢမၤတၢ်ပၢၢ်ဆၢဖိ. ဘၣ်ဆၣ်သနာ်က့န့ၣ် တၢ်တမံၤလၢသုကဘၣ်မၤအီၤန့ၣ်န့ၣ် သုကဘၣ်ပာ်လီၤသး, သုကဘၣ်ပာ်လီၤသုသးကျၢၤကျၢၤ မုၢ်ထူတခါလၢလၢ ယကမၤန့ၢ်က့ၤယကီၢ်သူလ့ၤလီၤန့ၣ် ယကဘၣ်မၤလၢတၢ်တဲာ်သူၣ်တဲာ်သး တၢ်သူၣ်အိၣ်သးအိၣ် တၢ်မၤတဲာ်တဲာ်ဖျုဖျု. အဃိန့ၣ် သုတလိၣ်သးဆံးနီတဂၤ, အိၣ်လၢထံလီၢ်ကီၢ်ပူၤ အိၣ်လၢထံချၢကီၢ်ချၢနာ်က့ဂ့ၤန့ၣ် သုတလိၣ်သးဆံးဘၣ်. တၢ်လၢနပှၤကလုာ်နပှၤကညီဖိန့ၣ် ဟးအိၣ်ထံကီၢ်တဘ့ၣ်ဘၣ်တဘ့ၣ်မ့ၢ်ဂ့ၤ, ဟးအိၣ်ဖဲတဘ့ၣ် တၢ်လီၢ်တတီၤဘၣ်တတီၤမ့ၢ်ဂ့ၤ, မ့ၢ်တသးပ့ၤနီၣ်အပှၤကလုာ်အပှၤကညီဘၣ်န့ၣ် အဝဲကဲဒၣ်ပှၤကညီဖိ, ဒီးဘျီဒ်န့ၣ် အဝဲဒၣ် အဝဲကဲဝဲဒၣ် ပှၤကညီလၢ နမ့ၢ်မၤစၢၤကဒါနကစၢ်ပှၤကလုာ် ဒ်သိးဒီးလၢ နမၤစၢၤကဒါနကစၢ်ထံဖိ နမၤန့ၢ်က့ၤနထံနကီၢ်လၢနပှၤကလုာ် လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်လီၤ. မုၢ်မဆါတနံၤညါအံၤ ပှၤကညီလၢယိၤကီၢ်မ့ၢ်ဂ့ၤ ပှၤကညီလၢအိၣ်လၢကီၢ်ပယီၤတကပၤမ့ၢ်ဂ့ၤ မ့ၢ်ဆၢထၢၣ်လၢ NCA မ့ၢ်ထီၣ် မ့ၢ်အိၣ်ဃူဝဲဒၣ် မ့ၢ်ထီၣ်ခးဝဲဒၣ် ခိၣ်နၢ်လၢအမၤန့ၢ် NCA တၢ်မၤ ခိၣ်နၢ်လၢအမၤသကိးတၢ်လၢပယီၤသုးမီၤစိရိၤသ့ၣ်တဖၣ်န့ၣ် ဘၣ်သ့ၣ်တကးအံၤပှၤဘၣ်. တဲလၢပှၤကီၢ်ချၢမီၤလီၤတၢ်, ပှၤကီၢ်ချၢန့ၣ်တမီၤလီၤတၢ်ဘၣ်. ပှၤကီၢ်ချၢန့ၣ် တဲတၢ်မ့ၢ်တၢ်တီအဃိန့ၣ် ပဝဲသ့ၣ်တကးအံၤဘၣ်ခီ. တဲလၢတသ့ၣ်ညါတၢ်ကဲထီၣ်လၢထံလီၢ်ကီၢ်ပူၤဘၣ်. တသ့ၣ်ညါဘၣ်နာ်က့ တၢ်လၢပသ့ၣ်ညါန့ၣ် အိၣ်ဒီဒူၣ်, တၢ်လၢပတသ့ၣ်ညါအိၣ်ဒီဒူၣ်, ပတတဲလၢပ perfect ဘၣ်. ပတတဲလၢပ perfect ဘၣ်. မတဂၤမးတ perfect ဘၣ်. ပှၤကညီလၢတဲလီၤသး perfect န့ၣ် ဟဲကိးန့ၢ်ယၤဒ် တၢ်သံကွၢ်လၢယကသံကွၢ်အီၤန့ၣ် မ့ၢ်အကစံးဆၢယၤကဘၣ်ပှဲၤဖျၢၣ်လဲၣ် အ perfect န့ၣ်. ပှၤကီၢ်ချၢန့ၣ် သုတဘၣ်လိၣ်တဲဆါတဂ့ၤ. ယထံၣ်ဝဲဒၣ်ကၠီအဲၣ်စ့ဝါ, အဲၣ်စ့ဝါန့ၣ် ခဲခဲန့ၣ် ဘၣ်တၢ်ကိးန့ၢ်က့ၤအမံၤလၢ ကီၢ်သူကီၢ်အဝဲဒၣ် အဲၣ်စ့ဝါန့ၣ် ဘၣ်တၢ်ကိးန့ၢ်က့ၤအမံၤခဲခဲလၢအသီ ပှၤကိးလၢသုးခိၣ် သုးခိၣ်အဲၣ်စ့ဝါ, စကဲမူကကိးဒီးသုးခိၣ်အဲၣ်စ့, သုးခိၣ်အဲၣ်စ့. ဘၣ်မနုၤအဃိသတးလၢသုးခိၣ်အဲၣ်စ့လဲၣ်န့ၣ်, စ့မ့ၢ်အိၣ်မးဒုးတၢ်သ့, စ့မ့ၢ်တအိၣ်ဘၣ်ဒုးတၢ်သ့ဘၣ်. ဝဲန့ၣ်ကိးဒၣ်သုးခိၣ်အဲၣ်စ့. ယတဘၣ်သးကနၣ်အတၢ်ကလုၢ်ဘၣ်. ယကနၣ်ဝံၤတဘျီန့ၣ် ယလီၢ်လံ, အဃိန့ၣ် ယတကနၣ်ဘၣ်. ပှၤတဲလၢသုတဲဆါသုးခိၣ်သုးနၢ်, တၢ်လၢခိၣ်နၢ်န့ၣ် ပဘၣ်တဲ, ပမ့ၢ်တဲဘၣ်ပှၤသ့ၣ်ညါ, နကွၢ်စၢ်လၢညါခါန့ၣ် ပဝဲပပှၤကညီဖိသ့ၣ်တဖၣ်န့ၣ် ခီဖျိလၢတၢ်တဲဆၢခိၣ်နၢ်တအိၣ်ဘၣ်, တၢ်တဲဖျါထီၣ်အခွဲးအယာ်တအိၣ်ဘၣ်အဃိန့ၣ် ခိၣ်နၢ်သ့ၣ်တဖၣ်န့ၣ် မၤတၢ်မၤအနံၣ် 70 ဘျဲၣ်နာ်က့ အလဲၤထီၣ်လဲၤထီဆံးအါလဲၣ်. အိၣ်ဒီးတၢ်လၢ ဟးတဲလီၤအသးလၢပကီၢ်ပူၤအံၤန့ၣ် ပဘၣ်ထံၣ်ပယီၤ, ပယီၤသုးမီၤစိရိၤမၤစၢၤပှၤ, ပယီၤသုးမီၤစိရိၤမၤနၢၤအီၣ်ပှၤ, ပပှၤကလုာ်ဘၣ်ထံၣ်မှံဟးဖျိး, ဟးလၢထံဂၤကီၢ်ဂၤတဲလီၤအပှၤကလုာ်အဂ့ၢ်, ပှၤကညီလၢအလိၣ်ဒိၣ်ကတၢၢ်န့ၣ်မတၤလဲၣ်, လိၣ်အဝဲသ့ၣ်လီၤ. လိၣ်အဝဲသ့ၣ်လီၤ. မ့ၢ်ဧါ, လိၣ်အဝဲသ့ၣ်လီၤ. မ့ၢ်တလိၣ်အဝဲသ့ၣ်ဘၣ်န့ၣ် ယတဲနၤ ပှၤကီၢ်ကိးဘ့ၣ်ဒဲးန့ၣ် စးထီၣ်သးလၢ တၢ်ဖှီၣ်တၢ်ယာ်တၢ်နးတၢ်ဖှီၣ်ကိးဘ့ၣ်ဒဲးလီၤ. ဘၣ်မနုၤအဃိသတးလၢပဝဲပှၤကညီတဖုလီၤ ပတၢ်ပၢဆှၢဘၣ်ယံာ်တဘၣ်ဘၣ်အံၤလဲၣ်. ပလိၣ်ပခိၣ်ပနၢ်, ဘၣ်ခံခါတခါ လိၣ်ဝဲထံဖိကီၢ်ဖိသ့ၣ်တဖၣ်, ထံဖိကီၢ်ဖိသ့ၣ်တဖၣ်န့ၣ် တဒိးန့ၢ်ဘၣ်တၢ်ခွဲးတၢ်ယာ် ဒ်သိးဒီးထံဂၤကီၢ်ဂၤဘၣ်အဃိသတးန့ၣ်, ခိၣ်နၢ်တၢ်ဂံၢ်စၢ်ဘါစၢ်န့ၣ် တဲဖျါထီၣ်ဝဲတသ့ဘၣ်, တဲဝဲဒၣ်တဘၣ်ဘၣ်အဃိန့ၣ် ကဲသိးဒီးထံဂၤကီၢ်ဂၤဝဲအံၤန့ၣ် နခိၣ်နၢ်တဂ့ၤဘၣ် ပှၤတဲဖျါထီၣ် ပှၤဟ့ၣ်ဝဲတၢ်ခွဲးတၢ်ယာ်. မ့မ့ၢ်လၢပဝဲပပှၤကညီဖိန့ၣ် ခိၣ်နၢ်မ့ၢ်ဝံၤန့ၣ် ပကဘၣ်ဝံၤပိာ်ခိၣ်နၢ်ခံ, ပတဲတသ့ဘၣ်. အတၢ်ဂံၢ်စၢ်ဘါစၢ်အိၣ်ဒၣ်က့, အဝဲတပျဲတဲဘၣ်ဒီး အဝဲကနၢ်ဟူဝဲလဲၣ် မ့ၢ်ဧါ. တၢ်ဟ့ၣ်ခိၣ်ဟ့ၣ်ဖးနာ်က့ ပကလဲၤဟ့ၣ်ခိၣ်ဟ့ၣ်ဖးဒ်လဲၣ်. အဃိသတးန့ၣ် ပဝဲပပှၤကညီဖိန့ၣ် တၢ်ဂံၢ်စၢ်ဘါစၢ်ဒ်ဒ်န့ၣ် လၢတၢ်ဂ့ၢ်တခါန့ၣ်အဃိန့ၣ် ပှၤတဲဆါပှၤကီၢ်ချၢလၢမီၤလီၤတၢ်, တမီၤလီၤတၢ်ဘၣ်. ဒ်သိးဒီးပမီၤလီၤနာ်က့ သုမီၤထီၣ်ဘၣ်ထီဘိယလီၤ. ဒ်ဒ်သိးလီၤ. ဘၣ်မနုၤအဃိသတးလဲၣ်, တၢ်တဲလၢတၢ်မ့ၢ်တၢ်တီန့ၣ် ပှၤတူၢ်လိာ်ဝဲတန့ၢ်ဘၣ်. မ့ၢ်ဧါ. အဃိန့ၣ် ဘၣ်ဃးဒီးကၠီအဲၣ်စ့ဝါ interview ဝဲတခါအံၤန့ၣ် သုတလိၣ်ကွၢ်လၢအတၢ်စံးတၢ်ကတိၤဖီခိၣ်ဘၣ်. သုးခိၣ်အဲၣ်စ့တဂၤန့ၣ် သုးခိၣ်အဲၣ်စ့ဝဲန့ၣ် သုးခိၣ်အဲၣ်စ့ ဘၣ်မနုၤအဃိသတးလဲၣ်, ပှၤကဲသုးန့ၣ် ပှၤလၢပှၤပှဲၤပှဲၤဂၤလဲၣ် ကကသု. နသုဆိကမိၣ်လၢပတထံၣ်ဘၣ်ဝဲဒၣ် ပှၤသုးဖိအဖိအမါနီတဘျီဘျီဘၣ်ဃီ ပတၢ်အိၣ်မူအပူၤအံၤ ပှၤသုးဖိအဖိအမါလၢညါခါန့ၣ် နာ်န့ၢ်အဲၣ်ဆ့, သုးခိၣ်အဲၣ်စ့ အဝဲဒၣ်အဖိအမါခဲလၢာ်လီၤ. ပမ့ၢ်ဘၣ်ကွၢ်က့ၤလၢ သုးခိၣ်အဲၣ်စ့အမါတၢ်အိၣ်သးခဲခဲအံၤလၢ ခိၣ်နၢ်လၢအပူၤကွံာ်သ့ၣ်တဖၣ်တၢ်အိၣ်သးန့ၣ် အဖိအမါ ဘၣ်ဖံးဘၣ်မၤ ဘၣ်လုၢ်အီၣ်ဒံၣ်လုၢ်အီၣ်ဖိ, ဘၣ်တီဆါအီၣ်ခီနီလုၢ်အီၣ်ဖိ, ဘၣ်ဘုၣ်အီၣ်ထိးလုၢ်အီၣ်ဖိ, အဲၣ်စ့ ဝါအမါခဲခဲအံၤန့ၣ်, သုးခိၣ်အဲၣ်က့တဂၤန့ၣ် အမါခဲခဲအံၤန့ၣ် သုလဲၤကွၢ်စါ အဘုၣ်အထီၣ်အလုၢ်အဖိဧါ, အအိၣ်ဖဲလဲၣ်မ့ၢ်ကါ, ဘၣ်တၢ်ပာ်အီၤဖဲလဲၣ်, ဟးအိၣ်လၢ ဟးအိၣ်လၢ ထံကျိၤထံခံထံကွၢ်အိၣ်ဧါ, နသုလဲၤကွၢ်စါလၢ ယတတဲလၢပှၤကညီလၢအပူၤကွံာ်ဒံးဘၣ်, ကဲထီၣ်တြီလၢသုးက့လွံၢ် KTLA အဖိအမါသ့ၣ်တဖၣ်န့ၣ် KTLA အဖိအမါလၢသုးက့လွံၢ်န့ၣ် ဘၣ်အိၣ်လၢထံခိၣ်ထံခံလီၤ. အိၣ်ဟံၣ်တဘူၣ်ဘၣ်. အိၣ်ဟံၣ်တဘူၣ်ဘၣ်, မ့ၢ်အိၣ်ဟံၣ်န့ၣ် KNU KNLA သုးမုၢ်သံၣ်ဘိန့ၣ် ဟးလူၤဖီၣ်ဝဲဒၣ်. ပတတဲလၢခိၣ်နၢ်လၢအပူၤကွံာ်သ့ၣ်တဖၣ် လူၢ်သုးခိၣ်ကျၢၢ်ဘိမၠး အပၢ်သ့ၣ်အစိၤ လူၢ်ဘိကၠီနံၤ အဝဲသ့ၣ်အစိၤ လူၢ်န့ၣ်တအိၣ်ဘၣ်. အဃိန့ၣ် အဝဲတဲဖျါထီၣ်လၢ ပကဲသုး ပအဲၣ်ပပှၤကလုာ် ပအဲၣ်မတၤဒု ပကဘၣ်ဟၢ ပဖိပမါဘၣ်ပကွၢ်ထွဲတချုးဘၣ်, ပှၤကမၤတၢ်ပၢၢ်ဆၢန့ၣ် ကွၢ်ထွဲအဖိအမါချုးပှဲၤဂၤလဲၣ်, ကစၢ်တထံၣ်, နၤတဂၤလၢ် ပှၤမၤတၢ်ပၢၢ်ဆၢန့ၣ် ကွၢ်ထွဲအဖိအမါတချုးနီတဂၤဘၣ်. ပှၤမၤတၢ်ပၢၢ်ဆၢတနီၤန့ၣ် အဖိအမါနီၢ်ဆိမးန့ၣ် မၤန့ၢ်သုးမုၢ်သံၣ်ဘိအတၢ်, ဖီန့ၢ်သုးမုၢ်သံၣ်ဘိအမ့ၤ, ဟ့ၣ်လီၤအသးလၢတၢ်ပၢၢ်ဆၢအပူၤဒံး, တဘၣ်တဲလၢနမါတဂ့ၤ. သရၣ်မုၣ်တနီၤနီၤန့ၣ် န့ၢ်အမါလၢသုးခိၣ် နၢ်ပၢၢ်ဝၤ, ဝၤမၤတၢ်ပၢၢ်ဆၢ ကစၢ်န့ၣ်လဲၤဖီမ့ၤ လဲၤဖီထံ လဲၤမၤစၢၤတၢ်လဲလိာ်လီၤ လၢသုးမုၢ်သံၣ်ဘိအကျါန့ၣ်, နဲနမါန့ၣ်လဲၤမၤကဲန့ၣ်ဧါ. ထိၣ်သတြီၤတဘၣ်ဘၣ်, သုးခိၣ်အဲၣ်က့ဧၢ, နတၢ်လဲၤခီဖျိလၢခဲခဲအံၤ လၢနတၢ်တူၢ်ဘၣ်ခဲခဲအံၤန့ၣ်, နလဲၤထိၣ်သတြီၤလၢ ခိၣ်နၢ်စှၤဒံစှၤဂၤလၢ အါတက့ၢ် 99.9, 99.9 န့ၣ်, ပှၤခိၣ်နၢ်လၢညါခါအပူၤကွံာ်သ့ၣ်တဖၣ်န့ၣ် အဖိအမါန့ၣ်မး မ့ၢ်တအိၣ်ဘၣ်ကၢ်သိးနဖိနမါဘၣ်. နဘၣ်လိၣ်တဲလၢနကွၢ်ထွဲနဖိနမါဘၣ်တချုးဘၣ်တဂ့ၤ. နဝါ က့ၤကွၢ်ကဒါဖဲနတၢ်အိၣ်မူအပူၤန့ၣ်, ပှၤလဲၤ interview နၤတဂၤန့ၣ် တၢ်လၢခိၣ်နၢ်တဂၤန့ၣ် အတၢ်ပာ်ကဲကဘၣ်အိၣ်. သုကွၢ်စါဖုဘီန့ၣ်, ပှၤ interview အီၤန့ၣ်, အစံးဆၢတၢ်ဒ်လဲၣ်, ဖုဘီန့ၣ် အဝဲကဲဒၣ်ခိၣ်နၢ်လၢအဒိၣ်ထဲလဲၣ်. စံးဆၢလၢတၢ်ပာ်ကဲ, တဆ့ၣ်နီၤအီပၠးတၢ်, တဆ့ၣ်နီၤအ့ၣ်ပၠးမ့ၢ်န့ၣ်တၢ်စ့ၢ်, တဆ့ၣ်နီၤအီပၠးဘံယၤ အဝဲဒၣ်ဟၢ Pepsi ယၤဘၣ်. ဘျီန့ၣ်ခီၣ်န့ၣ် ကပာ်ထီၣ်လၢ ခူလၢလၢပပာ်လီၤတၢ်အီၣ်တခါန့ၣ် ပကလဲၤပိာ်ထီၣ်ပခီၣ်အလီၢ်တအိၣ်ဘၣ်. တၢ်န့ၣ်ကိးဒၣ်ခိၣ်နၢ်လၢတၢ်သးဆးတအိၣ်ဘၣ်, ခိၣ်နၢ်လၢပာ်ဒိၣ်လီၤအသး, နဝါ. နလဲၤကွၢ်ဖုဘီဂ့ၤ သုးခိၣ်ကျၢၢ်နဒါမ့ၢ်ဂ့ၤ မ့ၢ်ဘၣ်တၢ် interview တဘျီဘျီန့ၣ်, သုလဲၤကွၢ်စါအဲၣ်စ့ဝါတၢ် interview တခါန့ၣ်, ပာ်ထီၣ်ခီၣ်လၢခူခိၣ်တထံၣ်, ပာ်လီၤလၢတၢ်ဖးလၢတထံၣ်, အီပၠးတၢ်, တၢ်လၢလၢ နကဲခိၣ်နၢ် နမ့ၢ်ပာ်သးလၢယကဲခိၣ်နၢ်န့ၣ်, တၢ်ဒ်န့ၣ် နတဘၣ်မၤနီတဘျီတဂ့ၤ. အတလီၤပာ်ကဲဘၣ်, အဖျါလၢနတပာ်ကဲတၢ်ဘၣ်. အဖျါလၢနတပာ်ကဲတၢ်ဘၣ်. ရှင်းရှင်းလီၤ. နတဲလၢနတတဲဆါခိၣ်နၢ်ဘၣ်. နမ့ၢ်တတဲဆါခိၣ်နၢ်ဘၣ်ခီဒုန့ၣ်, ယတဲနၤ, သုးခိၣ်အဲၣ်က့ နမ့ၢ်တတဲဆါခိၣ်နၢ်ဘၣ်န့ၣ်, ဘၣ်ဃးဒီးနခိၣ်နၢ်ဖုဘၣ်ဝါအဂ့ၢ်အကျိၤလၢ အဝဲဒၣ်နတဟးတဲအီၣ်အဂ့ၢ်လၢနၤ အဝဲလံၣ်အီၣ်နကျိၣ်နစ့လၢကျိပှ့ၤဝၣ်ပှ့ၤက့ၤဆါန့ၢ်ကဒါနကျိမတၤဒ်လဲၣ်ဒ်န့ၣ် မတၤဂၤကလဲၤသ့ၣ်ညါလဲၣ်, မတၤဂၤတဲလဲၣ်, သုးခိၣ်အဲၣ်က့တဲဝဲလီၤ. သုးခိၣ်အဲၣ်က့တဲဝဲလီၤ. နဝါ, ခဲခဲအံၤနၤမးန့ၣ် နတသံဒံးဘၣ်, နအိၣ်ဒံး, နကဘၣ်ဟးတဲလၢနတကွၢ်ထွဲဒ်နဖိနဖိနမါတချုးဘၣ်အဃိ, ယဘၣ်အဲၣ်ယပှၤကလုာ် ယဘၣ်မၤတၢ်ဒ်အံၤဒ်အံၤန့ၣ် ပှၤကညီတနီၤနီၤန့ၣ် အဝၤမၤတၢ်ပၢၢ်ဆၢန့ၣ်မး အိၣ်ကမဲလုၢ်အီၣ်အဖိ, ဖိတနီၤနီၤလၢလၢ အပၢ်လဲၤတၢ်မဲာ်ညါတဟးက့ၤလၢၤဘၣ်န့ၣ်မးန့ၣ် ပၢ်န့ၣ်သံလၢတၢ်ဂ့ၢ်မနုၤလဲၣ်, ပၢ်န့ၣ်အသံဒ်လဲၣ်မးန့ၣ် တသ့ၣ်ညါဘၣ်အိၣ်ဒီဒူၣ်ဒံး, ပှၤဝၤတဂၤန့ၣ် လီၤမၢ်လၢတၢ်ဒုးပျီပူၤ လီၤမၢ်လၢတၢ်ဂ့ၢ်ကဲလဲၣ်မးန့ၣ် အိၣ်ဒီဒူၣ်ဒံး, နၤန့ၣ်မးန့ၣ် နတလဲၤခီဖျိဘၣ်ထဲသိးဒီးပှၤဒူၣ်န့ၣ်ဒံးဘၣ်, တဘၣ်လိၣ်တဲဖျါထီၣ်နတၢ်တူၢ်ဘၣ်တဂ့ၤ. တၢ်လၢတၢ်ပၢၢ်ဆၢန့ၣ် နဆိကမိၣ်န့ၣ်အခီပညီမနုၤလီၤ, တၢ်ပၢၢ်ဆၢန့ၣ် တၢ်ဟ့ၣ်လီၤသး ကယဲၢ်မ့ၢ်တၢ်အိၣ်လၢနၤန့ၣ် နကဘၣ်ဟ့ၣ်အီၤ, ဘၣ်မနုၤအဃိသးလဲၣ် နမၤတၢ်လၢနထံကီၢ်ဒီးပှၤကလုာ်အဂီၢ်အဃိန့ၣ် ဝံၤန့ၣ်နတဲဒီးအိၣ်တခါဒံး, ပှၤဟးပှ့ၤ ပျံၤအဖီအပာ်လၢကီၢ်ကထံကီၢ်ချၢ ယကတဲနၤ သုးခိၣ်အဲၣ်က့ ခီဖျိလၢပှၤတဒူၣ်န့ၣ် အပှ့ၤပျံၤအဃိသတးန့ၣ် ဘၣ်ဟ့ၣ်လီၤသးထဲလဲၣ်, ဒ်သိးဒီးနဒုးတၢ်ကသ့အဂီၢ်န့ၣ် ပှၤတဒူၣ်ဝဲန့ၣ် ဘၣ်မၤမတၤဒုလဲၣ်. ယကတဲနၤ, ခိၣ်နၢ်လၢလၢထံချၢကီၢ်ချၢယဲၢ် ပှ့ၤဘၣ်ဝဲပျံၤ, ဘၣ်မနုၤအဃိသတးလဲၣ်, အဲၣ်ထံအကီၢ်, ဘၣ်ဆၣ်သနာ်က့ တၢ်ဖံးတၢ်မၤတခါန့ၣ် နမ့ၢ်တဟ့ၣ်လီၤပှၤကညီအလီၢ်အလၤဘၣ်န့ၣ် ပှၤ တၢ်လဲၤတၢ်လီၤတၢ်လၤန့ၣ် အိၣ်လၢပှၤမူဒါ အပတီၢ်ဘၣ်အပတီၢ်, တပျ့ၤန့ၣ်အပတီၢ်ထဲန့ၣ်, ခံပျ့ၤန့ၣ်အပတီၢ်ထဲန့ၣ်, ဆၣ်တဖီန့ၣ်အပတီၢ်ထဲန့ၣ်, နမ့ၢ်ဟ့ၣ်ပှၤညီလၢ အပျ့ၤအဆၣ်န့ၣ် တၢ်မူဒါလၢလီၤဘၣ်ညီန့ၣ် ပှၤမၤဝဲလၢပှဲၤ နဝါ, ပှၤ သုးခိၣ်ကျၢၢ်နဒါမၤတၢ်န့ၣ် တမ့ၢ်ဟးဆါအီၣ်ဆၣ်ဘၣ်. ဟးဝၣ်ဖိရိဖိက့ၤဒ်အဖိ, ဒ်သိးဒီးနၤတဂၤဝဲန့ၣ် နဒုးတၢ်ကသ့, ဒ်သိးဒီးပှၤကီၢ်သူလ့ၤကန့ၢ်ကဒါအဃိသတးန့ၣ် သုးခိၣ်ကျၢၢ်နဒါန့ၣ် တမ့ၢ်ဟးဆါအီၣ်ဆၣ်ဘၣ်. နဝါ, နတဘၣ်လိၣ်တဲဆါပှၤကီၢ်ချၢတဂ့ၤ, သုးခိၣ်အဲၣ်က့ နမ့ၢ်လီၢ်ကီၢ်က့လၢ ယၤန့ၣ်အိၣ်မ့ၢ်ဂ့ၤ, ဖီဒိၣ်အိၣ်မ့ၢ်ဂ့ၤ, Johnny အိၣ်မ့ၢ်ဂ့ၤန့ၣ် ဟံးတခီ, နဝါ, နစံးဘှါယဲၢ် army နၤန့ၣ်, သုးခိၣ်လၢအဲၣ်က့, တဲလီၤသးလၢအဲၣ်ထံကီၢ်ဒီးပှၤကလုာ်အဂီၢ် တၢ်စံးတၢ်ကတိၤန့ၣ် တဖျါနီတမံၤမံၤဘၣ်. တၢ်စံးတၢ်ကတိၤန့ၣ် ထီၣ်လၢမူဖးဖီန့ၣ်, နဆိကမိၣ်န့ၣ် နကထီၣ်တုၤလၢမူခိၣ်န့ၣ်, တညီဘၣ်နဝါ, တၢ်ပှၤကညီတဂၤဘၣ်တဂၤန့ၣ် ဘၣ်တၢ်ပာ်ဖျါလၢတၢ်ပာ်သူၣ်ပာ်သး တၢ်ဖံးတၢ်မၤ, တၢ်ဖံးတၢ်မၤလၢနမၤမုၢ်မဆါတနံၤညါအံၤ နဆိကမိၣ်လၢနပာ်ဖျါလဲလိာ်လၢနဒုးတၢ်သနီၣ်, ကတဲနၤသုးခိၣ်အဲၣ်က့, စးထီၣ်လၢနကဲထီၣ်ဝဲဒၣ်, စးထီၣ်လၢနကဲထီၣ်ဝဲဒၣ် KNDO မ့ၢ်ဂ့ၤ, နကဲထီၣ်ဝဲဒၣ်ဟၢ နကဲထီၣ် KNDO မ့ၢ်ဂ့ၤ, နကဲထီၣ် KTLA မ့ၢ်, နလဲၤထီၣ်စခါလၢနဖီၣ်တံၢ်ဃာ်န့ၢ်ဂၢၢ်ဂၢၢ်ကျၢၤကျၢၤန့ၣ် ပှဲၤဖျၢၣ်လံလဲၣ် ယကစးနၤ, ဟါ, ပှဲၤဖျၢၣ်လံလဲၣ်, နကွၢ်မး အဝဲဒၣ်ဆီတခွးမး ပယီၤဟဲထီၣ်ကဒါတုၤန့ၢ်ကဒါလံ, မ့ၢ်ဧါ, စံးဘှါယဲၢ် army, နမ့ၢ်လဲၤထီၣ်သဝီဘျီဒ်န့ၣ် နကပျးလီၤသး နကပျးလီၤနကွဲးလၢနဒုးတၢ်န့ၢ်လီၤလံယဲယဲန့ၣ်နီၤ, တၢ်န့ၣ်တမ့ၢ်တၢ်ဒုးဘၣ်ပှၤကိးဝဲ, တၢ်လၢသုးက့လွံၢ်လၢသုးက့ဃုတၢ်ဒုးန့ၣ် သုကဘၣ်သ့ၣ်ညါလၢစံးဘှါယဲၢ်တၢ်ဒုး ပှၤမၤထီၣ်ဆၣ် ပှၤမၤထီၣ်မတၤဒုတဒူၣ် ယကတဲနၤ, သုးခိၣ်အဲၣ်က့, အဘၣ်လဲၤခီဖျိဟံၣ်ဖိဃီဖိတၢ်လီၤမုၢ်လီၤဖးအိၣ်, အဘၣ်လဲၤခီဖျိတၢ်မံတၢ်ဂဲၤ မံဘၣ်တဘျဲဘၣ်အိၣ်, နဝါ, ပှၤကီၢ်ချၢ လၢအဟံးမူဒါလၢကမၤစၢၤပှၤကလုာ်တဒူၣ်န့ၣ် သုတလိၣ်စီၤကါအီၤဘၣ်. မုၢ်ဃုနံၤမုၢ်ဘှဲနံၤန့ၣ် ဟးဃုထၢစ့ပာ်ကီၤ, ပှၤမၤဖၢဖဲလဲၣ်န့ၣ် မၢအဖိအမါ ကၠီၣ်တၢ်ဆါတၢ်ဒ်သိးဒီး အဲၣ်စ့ဝါ, သုးခိၣ်အဲၣ်က့တဂၤန့ၣ် ကဒုးဘၣ်တၢ်ဂ့ၤဂ့ၤဝါဝါ, ဒီးပှၤကထံၣ်လၢ ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ် လၢအဲၣ်စ့ဝါအဃိနာ်က့န့ၣ် ပှၤလီၤဖးလၢပှၤဖိပှၤဝၤဒီဒူၣ်, ပှၤလီၤဖးလၢပှၤဖိပှၤမါ, ဘၣ်မနုၤအဃိသတးလဲၣ်, တနံၤနံၤဒၣ်လဲာ် အကီၢ်သူလ့ၤ army, ခံနံၤနံၤအကီၢ်သူလ့ၤ army, တဟ့ၣ်လီၤတၢ်ဆၢကတီၢ်လၢဖိမါဂီၢ်တချုးတဒါဘၣ်, ဘၣ်မနုၤအဃိသတးလဲၣ်, အဲၣ်ဘၣ်အပှၤကလုာ်အဃိသတးန့ၣ် နဝါ, သုတဘၣ်လိၣ်စီၤကါပှၤကီၢ်ချၢနီတစဲးတက့ၢ်. မုၢ်ဝါထီၣ်ကၠီၤထီၣ်လၢမတၤဒ်လဲၣ် လၢသမုၢ်သကိး, အမါတဲကျဲၤဖဲလီၤ ကလဲၤမၤကျီၢ်, မၤကျီၢ်ဝံၤန့ၣ် ဟးက့ၤမၤဝံၤန့ၣ် ဟးဆါပၠးဒဲး တဘိၣ်တပီၢ်သး တဘိၣ် 50 ဂၤ လၢမတၤတဂၤအဂီၢ်လဲၣ်, သုးခိၣ်အဲၣ်က့အဂီၢ် မၤမၤတကဲလၢၤဘၣ်, ဝၤတဂၤအံၤဒုး ဟဲလၢကီၢ်ထံချၢကီၢ်ချၢ မၤဒီးတၢ်ပၢဆှၢအဲၣ်ဒံးအပှၤကလုာ်ဒံး မၤတကဲလၢၤဘၣ်, ပှၤတၢၢ်ဝဲဝဲယဲန့ၣ်အိၣ်နဝါ တဘၣ်လိၣ်တဲပှၤကီၢ်ချၢတဂ့ၤ. ပှၤကီၢ်ချၢန့ၣ် မ့ၢ်အိၣ်လၢအကစၢ်အသးအိၣ်သ့, မ့ၢ်အိၣ်လၢအကစၢ်သးန့ၣ်အိၣ်သ့, ခီဖျိလၢနသုအဃိန့ၣ် ပဘၣ်ဟူးဘၣ်ဂဲၤ, ပမၤမဲာ်ဆှးလီၤပသးလၢ social media အပူၤ, တနီၤနီၤန့ၣ် မၤပ့ၤပၢ်အသးလၢမုၢ်ဃုနံၤမုၢ်ဘှဲနံၤ ဘၣ်အိၣ်ဘှံးတၢ်မၤတအိၣ်ဘှံးဘၣ်, ဟးလူၤဃုဖၢ အဃိန့ၣ် ပှၤကီၢ်ချၢန့ၣ် သုဘၣ်စံးဘျုးစံးဖှိၣ်အီၤ, သုတဘၣ်လိၣ်တဲအၢတဲသီဘၣ်. စးထီၣ်ဖဲလၢပှၤကီၢ်ချၢဟဲ, ပှၤကညီဖိအိၣ်လၢကီၢ်ချၢအံၤန့ၣ်, ပပှၤကညီဖိသ့ၣ်တဖၣ်န့ၣ် အတၢ်လဲၤထီၣ်လဲၤထီအိၣ်ထဲလဲၣ်က့ၤကွၢ်ကဒါလၢလၢန့ၣ် နဝါ သုးခိၣ်အဲၣ်က့, အဲၣ်စ့ဝါ သုးခိၣ်အဲၣ်က့, သုးခိၣ်လၢအဲၣ်က့ဒိၣ်ကတၢၢ်လၢ ကီၢ်သူလ့ၤအအိၣ်ထီၣ်အနံၣ် 70 ဘျဲၣ်န့ၣ် သုးခိၣ်လၢကွၢ်ကျိၣ်မဲာ်စ့မဲာ်န့ၣ် သုးခိၣ်အဲၣ်က့တဂၤအံၤလီၤ. ယ internet တန့ၢ်ယၤ, ယ internet အစၢ်ယဲၢ်. အဃိန့ၣ် သုမ့ၢ်က့ၤကွၢ်က့ၤ အဲၣ်စ့ဝါတၢ် interview တခါန့ၣ် အလီၤသးဘၣ်ဒိရၤမး, လီၤသးဘၣ်ဒိရၤမး, အပာ်လီၤ လိာ်သးလၢအဖျဲးအဃိန့ၣ် အမံၤဒိၣ်ထီၣ် ဆိကမိၣ်တဂ့ၤ. ပှၤကညီဒ်သိးနၤန့ၣ် နမ့ၢ်ဖျဲးန့ၣ်မး တၢ်စံးတၢ်ကတိၤမုၢ်တမံၤဆါတနံၤညါလၢနတဲန့ၣ် နတတဲထီၣ်ဖျဲးဘၣ်. တၢ်နတၢ်ပာ်ကဲမးတအိၣ်အံၤ. ပှၤလဲၤ interview နၤမး နပာ်နခီၣ်လၢ အဝဲဒၣ်ခူခိၣ်တထံၣ်ထံၣ် တၢ်ဖးလၢ်တထံၣ် အီၣ်ပၠးတၢ် အီပၠးတၢ်, တၢ်န့ၣ်တမ့ၢ် အဝဲဒၣ် ဘၣ်တဲလီၤတၢ်လၢ live ခိၣ်ဝဲ interview နၤ ဆၢကတီၢ်တၢ်ဟူးတၢ်ဂဲၤဘၣ်. သုးခိၣ်အဲၣ်က့, ဝံၤန့ၣ်နတဲအိၣ်တခါဒံး, ဆၣ်အဖီအမနုၤလဲၣ် ယကတဲနၤ, ဆၣ်ဖီတခါန့ၣ် ကစဲးတဲတစဲးဖိဒီး, ပှၤကညီလၢအိၣ်လၢဆၣ်လၢဖီသ့ၣ်တဖၣ်န့ၣ် အိၣ်ကနဲၣ်လၢပှၤကညီလၢတၢ်လဲၤခီဖျိအါန့ၢ်နၤလဲၤလဲၤလီၤ. ပှၤကညီလၢ အဆၣ်လၢနယၤဒူလၢနဒိးန့ၢ်ဘၣ်ခဲခဲန့ၣ် ပှၤတဒူၣ်ဝဲလၢအိၣ်လၢကီၢ်ချၢအံၤန့ၣ်, နဝၤ, နပျဲတနၢၤဘၣ်, တၢ်စံးတၢ်ကတိၤနပျဲတနၢၤဘၣ်, တၢ်ဒုးတၢ်ယၤနပျဲတနၢၤဘၣ်. အဃိန့ၣ် ပာ်ဒိၣ်လီၤနသးတဂ့ၤ, နဟဲကဲသုးဖဲလၢအဝဲဒၣ် 2021 န့ၣ်လီၤ. ပှၤကဲသုးလၢနမဲာ်ညါလၢသုးက့ဃၣ်ဃၢၤအိၣ်ဒီဒူၣ်, နဘၣ်သးလၢဟၢကျိခးကဘီယူၤ, နဘၣ်သးလၢ drone လၢအဂ့ၤ, နဘၣ်သးတၢ်စုတၢ်ကဝဲၤလၢအဂ့ၤအဝါ, ယတဲနၤ သုးခိၣ်အဲၣ်က့ ပတၢ်စုတၢ်ကဝဲၤတၢ်ခးကျိကဘီယူၤဧါ, drone ဧါ, ပပှ့ၤမ့ၢ်န့ၢ်မ့ၢ် လၢလၢပှဲၤပှဲၤဒ်သိးဒီးနဘၣ်သးန့ၣ် ပတလိၣ်ဘၣ်စ့ၢ်ကီးနၤဘၣ်, ပတၢ်ပၢၢ်ဆၢနာ်က့နံၣ် 70 ဘျဲၣ်တလိၣ်ဘၣ်. နဝၤ, နဘၣ်သးတၢ်ဖိတၢ်လံၤပပီၤသ့ၣ်တဖၣ်န့ၣ် လၢလၢပှဲၤပှဲၤ, ဖဲလဲၣ်, န KNU ခိၣ်နၢ်မးန့ၣ် ကျီၢ်စ့အိၣ်ဒီဒူၣ်, မၤအီၣ်ပၠးလၢမူကျိၤဝဲၤကွာ်, မၤအီၣ်ပၠးလၢစံးဘှါယ့, မၤပၠးဃဲသဲယိာ်, မၤဟးဂီၤပၠးကမျၢၢ်, ကျီၢ်စ့နုာ်လီၤတနံၤဘၣ်တနံၤ တလါဘၣ်တလါလၢအဘူး, အမ့ၢ်နဟဲအပှ့ၤန့ၣ် သုးက့မတၤဒုတဘ့ၣ်လၢၤလၢ ကျိခးကဘီယူၤလဲၣ်. ဟါ, ပှၤတလၢပှဲၤပှၤတဒိးန့ၢ်ဘၣ်တၢ်မၤစၢၤဒ်သိးနၤနီတဂၤဘၣ်. ဘၣ်ဆၣ်သနာ်က့ နတသ့ၣ်ညါတၢ်ဘျုးတၢ်ဖှိၣ်ဘၣ်, သုးခိၣ်အဲၣ်က့, တၢ်လၢသုးခိၣ်အဲၣ်စ့ဝါတဂၤန့ၣ် ဘၣ်တၢ်ယုၢ်န့ၢ်ကီးလၢသုးခိၣ်အဲၣ်က့ ဘၣ်မနုၤအဃိသတးလဲၣ်, စ့မ့ၢ်အိၣ်မး ဒုးတၢ်သ့, စ့မ့ၢ်တအိၣ်ဘၣ် ဒုးတၢ်တသ့ဘၣ်. ဝံၤန့ၣ်နတဲလၢ ခီဖျိလၢ social media အဃိ ပှၤကညီသ့ၣ်တဖၣ်န့ၣ် လီၤမုၢ်လီၤဖးအါမး, မ့ၢ်အနတဲ, ယကတဲနၤအဲၣ်စ့ဝါ, သုးခိၣ်အဲၣ်က့, ယကတဲနၤတစဲးဖိ, ယဲယတဲတၢ်ကစီၣ်ဃုလါဒံးလီၤ. KTLA အိၣ်ထီၣ်န့ၣ် လၢတချုးလၢ အဝဲဒၣ် ယတတဲတၢ်ကစီၣ်ဘၣ်န့ၣ်လံ, ဒီးတကးဒံးဘၣ် လၢ DKBA အစိၤမ့ၢ်ဂ့ၤ, PC အစိၤမ့ၢ်ဂ့ၤ, ယတထံၣ်ဘၣ်တဲတၢ်ကစီၣ်နီတဂၤဘၣ်. အဘၣ်လီၤမ့ၢ်ကါ, အဝဲဒၣ်ဘၣ်လီၤမုၢ်လီၤဖး, တၢ်တဲတဖျၢၣ်လၢပကတဲန့ၣ် က့ၤကွၢ်က့ၤ history တစဲးဖိ, DKBA စးအီၤန့ၣ် မတၤတဲတၢ်ကစီၣ်လီၤမ့ၢ်ကါ, ဟါ, PC စးအီၤန့ၣ်မ့ၢ် မတၤတဲတၢ်ကစီၣ်, လိၣ်နကရၢမိၢ်ပှၢ်လီၤ. နဝၤ မ့ၣ်အူကဲၤဒိၣ်လၢန့ၣ် ဘၣ်သးကၢ်ညါလၢန့ၣ် မ့ၣ်အူကဲၤဒိၣ်လၢ မၤခီ, နတၢ်အိၣ်မူလၢနကစၢ်လီၤ နဝၤ. အဃိန့ၣ် ကနၣ်မ့ၢ်ထံ သုးခိၣ်အဲၣ်က့, တၢ်လၢက့န့ၣ်မ့ၢ် မ့ၢ်မၤနၢၤတၢ်န့ၣ် ပှၤကိးဂၤဒဲးကကဲသထ့လီၤ. က့န့ၣ် တမ့ၢ်တၢ်နီတမံၤမံၤဘၣ်အဃိန့ၣ်, နတဲသုးဖိတဂၤန့ၣ် နမ့ၢ်ကယၢကယဲထီၣ်န့ၣ် အကလီၢ် 20 လၢက့ယိာ်မ့ၢ်ဧါ. ယဲယထံၣ်ဘၣ်ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ဟးဒၢးခီၣ်ဖဲတ့ၢ်န့ၣ်မ့ၢ် အခံဖျိလၢာ်လံ. လၢနပှၤသ့ၣ်တဖၣ်န့ၣ်မးန့ၣ် တဒၢးဘၣ်ခီၣ်ဖဲတ့ၢ်လၢအခံဖျိဒံးဘၣ်. န့ၣ်နတဲအါဒၣ်ဒံး, နကဲသုးယဲဒီးတကလုာ်လဲၣ်, ဟါ, နကဲသုးယဲဒီးတကလုာ်လဲၣ်, နဆိကမိၣ်သထ့သုးဧါ, ဟါ, ပှၤကညီဖိန့ၣ် အဝဲမတၤဒုအစံးပှၤယိၣ်လဲၣ်လၢ ကဘၣ်ပြင်ဆင်ထီၣ်နသုးမုၢ်သံၣ်ဘိခဲလၢာ်, ကဘၣ်ပြင်ဆင်ထီၣ်နၤကဲသိးဒီးလၢကစီၤပၤန့ၣ် တၢ်လဲၤခီဖျိယဲသိး နလဲၤခီဖျိန့ၣ် သုးခိၣ်အဲၣ်က့ ယကတဲနၤ, ဟါ, နမ့ၢ်တချုးနီတဆိ, ပှၤကဲခိၣ်ကဲနၢ်ကဲသိးဒီးလၢခဲခဲအံၤန့ၣ်မ့ၢ် ပှၤအိၣ်လၢ KNLA ကျါတနီၤန့ၣ် ကဲသုးလၢနံၣ်လၢဆံလံ, တထီၣ်နၢ်တဘျ့ဘျ့ဘၣ်. ပှၤတဒူၣ်ဝဲန့ၣ်လီၤ ပှၤဟ့ၣ်လီၤသး, တမ့ၢ်ပှၤမဲာ်သၣ်ကဲသိးနၤဘၣ်. သုးခိၣ်နာ်က့အိၣ်အမျိုးစားအါ, လီၢ်ကီၢ်တၢ်စိတၢ်ကမီၤတနီၤနီၤ, လီၢ်ကီၢ်ကျိၣ်စ့တနီၤ တၢ်န့ၣ်သုးခိၣ်အဲၣ်က့, ဖဲလဲၣ်ကဲကဲ နဖိနမါအိၣ်, နဖိနမါန့ၣ်အိၣ်လၢယိၤကီၢ်မ့ၢ်ယၤ, အိၣ်ဘၣ်ဟးစံၣ်ပယီၤဧါ, နထိၣ်သတြီၤနဖိနမါလၢ ခိၣ်နၢ်ဃၣ်ဃၢၤအဖိအမါဘၣ်စံၣ်မှံဟးဖျိးန့ၣ်, အဝဲဒၣ်မ့ၢ်တလီၤလီၤဘၣ် နီတစဲးဘၣ်ဒံး နဝၤ, တလိၣ်ပာ်ဒိၣ်ပာ်ထီလီၤနသးဘၣ်. မ့ၢ်ကၢ်မ့ၢ်ခီ ကဲသိးနသုတဲဒၣ်ပိၢ်စၢ်န့ၣ် ပှၤကညီလၢအိၣ်လၢထံချၢကီၢ်ချၢသ့ၣ်တဖၣ် တဘၣ်ဆဲးလီၤကီၢ်သူလ့ၤဘၣ် ကဲကဲန့ၣ်ဂၤ, တဲမ့ၢ်ရှ့, တဲမ့ၢ်ရှ့, တဲမ့ၢ်ရှ့. ဝံၤန့ၣ်နတဲဒီးသုးခိၣ်ကျၢၢ်ဘၣ်ဟါ, သုးခိၣ်ကျၢၢ်နဒါတထံၣ်ထံၣ်, ဝဲဒၣ်ပှၤန့ၣ် ပကဃုခိၣ်နၢ်လၢလၢ အဝဲဒၣ် အလူၤတၢ်သိၣ်တၢ်သီတၢ်ဘျၢအိၣ်ဒီးမတၤဒုမ့ၢ်ယၤ, အဲၣ်စ့ဝါ ယကသိၣ်နၤတစဲးဖိ, သုးခိၣ်အဲၣ်က့, တၢ်ကရၢကရိတခါန့ၣ် ပှၤမ့ၢ်ဆီၣ်တံၢ်ဝဲဒၣ်န့ၣ် ပမ့ၢ်အိၣ်ဖဲန့ၣ်လံန့ၣ် ယတဲနၤမးမးလီၤ. တၢ်သိၣ်တၢ်သီတအိၣ်ဘၣ်မ့ၢ်ယၤသုး, နတဲလၢ KTLA န့ၣ်ဒီး တဲလၢ KTLA န့ၣ် တၢ်သိၣ်တၢ်သီတအိၣ်ဘၣ်, တၢ်ဘျၢတအိၣ်ဘၣ်, တလူၤပိာ်ထွဲ အဝဲဒၣ်သုးတၢ်ဟၢ အဝဲဒၣ်ပကတဲလဲၣ် တလူၤပိာ်ထွဲသုးတၢ်ဘျၢဘၣ်မ့ၢ်ယၤန့ၣ်ဒီးတဲ, နမ့ၢ်ကဲခိၣ်နၢ်လၢအဂ့ၤတဂၤန့ၣ် မၤထီၣ်မးတၢ်ဘျၢ, မ့ၢ်ဧါ, တဘၣ်မ့ၢ်လၢဟးဃုတၢ်အ့ၣ်လိာ်, တဘၣ်မ့ၢ်လၢဟးဃုတၢ်သူၣ်က့ၣ်သးကါဘၣ်. နဆိကမိၣ်အီၤတၢ်ကရၢကရိတဖုန့ၣ် အဝဲဒၣ် သုးတၢ်သိၣ်တၢ်သီတၢ်ဘျၢတအိၣ်ဘၣ်အဃိန့ၣ် ယကဟးထီၣ်ယကလဲၤလၢသီတဖု ဘျီနအဲၣ်ဒိးတဲလၢ KNLA ဃီဒုန့ၣ် တၢ်သိၣ်တၢ်သီတၢ်ဘျၢအိၣ်, တဲခီ ကဘၣ်အိၣ်လီၤ တၢ်လၢသုးန့ၣ်, သုးဒု အိၣ်အနံၣ်ပှဲၤပှဲၤဒု တၢ်သိၣ်တၢ်သီတၢ်ဘျၢမ့ၢ်တအိၣ်ဘၣ်ဒု အလဲၤဆၢထၢၣ်ဝဲတသ့ဘၣ်မး, မ့ၢ်ဧါ, နဲနၤခီဒုန့ၣ် နတဲဒ်န့ၣ်ဘၣ်မနုၤအဃိသတးလဲၣ်, နအဲၣ်ဒိးတဲလၢသုးခိၣ်စၢ်လိန့ၣ် သုးခိၣ်ကျၢၢ်နဟံးဝဲဒၣ်အရ့ဘၣ်, အဝဲဒၣ်နအဲၣ်ဒိးတဲလၢတၢ်ဂ့ၢ်တၢ်ကျိၤမ့ၢ်ကဲထီၣ်လၢ KTLA န့ၣ် သုးခိၣ်ကျၢၢ်နဟံးဝဲအရ့လီၤတံၢ်လီၤဆဲးဘၣ် နအဲၣ်ဒိးတဲယဲန့ၣ်မ့ၢ်ဧါ. တဟံးအရ့လီၤတံၢ်လီၤဆဲးဘၣ်န့ၣ် နတီၣ်ဖျါထီၣ်သ့, နမၤဖျါထီၣ်သ့, နမ့ၢ်အဲၣ်ဒိးလၢတၢ်ကရၢကရိတခါဂ့ၤထီၣ်ဟီဒ်န့ၣ် နကဲခိၣ်နၢ်တဂၤစ့ၢ်ကီးလီၤ. နပာ်ဖျါထီၣ်နတၢ်ထံၣ်သ့ နဝဲဒၣ်သ့, နတဘၣ်မ့ၢ်ပှၤကညီလၢမၤတၢ်လၢတၢ်ခူသူၣ်အပူၤဘၣ်. ကဲသိးဒီးနၤန့ၣ် နမၤလၢတၢ်ခူသူၣ်အပူၤ, နတဲလၢ နၤန့ၣ်နလူၤပိာ်ထွဲခိၣ်နၢ်တၢ်ကတိၤ, နလူၤပိာ်ထွဲခိၣ်နၢ်တၢ်ပာ်လီၤ, နၤန့ၣ်ယၤ, နၤန့ၣ်လီၤနကတၢၢ်, နၤန့ၣ်လီၤန history အနၤကတၢၢ်လၢကီၢ်သူလ့ၤဝဲကဲသုးခဲလၢာ်ခဲကျါန့ၣ် မရၤတဲဆၢတၢ်ဘူၣ်လဲၣ်, ကဲသိးဖုဘီမ့ၢ်ဟ့ၣ်လီၤလၢ KNLA, ဘိကၠီနံၤမ့ၢ်ဟ့ၣ်လီၤတၢ်ကလုၢ်တကး, ပှၤသုးဖိလၢကဆၢထၢၣ်တဲဆၢတၢ်ဃါ အသုးခိၣ်ကျၢၢ်ဘူၣ်န့ၣ် အိၣ်မတဂၤလဲၣ်, အိၣ်နၤလီၤ, နဝၤ အိၣ်နၤလီၤ, နတဲလီၤနကစၢ်ဂ့ၢ်ကီထံကီစဲးဒဲးလီၤ. ပှၤတဲဆၢသုးခိၣ်ကျၢၢ်နဒါ လၢသုးခိၣ်ကျၢၢ်နဒါမဲာ်ညါအီၤဒီး အဝဲဒၣ်ဟၢ နၤလီၤ, နဝၤ, ပှၤတၢ်ဂ့ၢ်တၢ်ကျိၤဟးကဲကၠီခံအီၤဒီး ဆူၣ်အီၤဒီးနၤလီၤ. တၢ်ဂ့ၢ်တၢ်ကျိၤကဲထီၣ်လၢလဲၣ်ဟၢ ပှၤသုးရ့ၣ်ဃၣ်ဃၢၤ ဘၣ်သးလဲၤရှင်း, ပှၤတၢ်ဂ့ၢ်တၢ်ကျိၤကဲထီၣ်လၢမတၤဒု ဘၣ်သးလဲၤရှင်း မတၤဒုလဲၣ်. တၢ်လၢပကဲသုးလၢသုးဂ့ၢ်ဝီ ဒုးယၤဂ့ၢ်ဝီန့ၣ် ပကဘၣ်မၤလၢဒုးယၤလီၤ. ပတဘၣ်ပာ်သဲးလိာ်သးလၢ အဝဲဒၣ်ဟၢ လီၢ်ခၢၣ်သးတၢ်ဂ့ၢ်တၢ်ကျိၤ တၢ်ပၢတၢ်ပြးတၢ်ဂ့ၢ်တၢ်ကျိၤလၢဃၣ်ဃၢၤဘၣ်. နဲနၤဟီဒ်န့ၣ် နအဲၣ်ဒိးပၢတၢ်ခဲလၢာ်, လီၢ်ခၢၣ်သးနဘၣ်သးပၢသုးဂ့ၢ်ဝီ နဘၣ်သးပၢ နဘၣ်သးကဲသရူးကဲသရၣ်, တၢ်လၢပကကဲသရၣ်န့ၣ် ပကဘၣ်လၢပှဲၤ ပကဘၣ်နၢၤ, နဝၤ နဲနကဲသုးဂ့ၢ်ဝီ အဝဲဒၣ်ဟၢဒုးယၤခိၣ်, ဒုးယၤခိၣ်န့ၣ် ကဘၣ် deal with the ဒုးယၤခိၣ်လီၤ. ကဘၣ်မၤတၢ်မၤလၢဒုးယၤတၢ်မၤလီၤ. တဘၣ်ပာ်သဲးလၢလီၢ်ခၢၣ်သးကျိၣ်စ့မတၤဒုဘၣ်. နဲနမ့ၢ်ဟိန့ၣ် ဖဲလၢပှၤသံကွၢ်နၤဘၣ် ဘၣ်ဃးဒီးကျိၣ်စ့အီၤဒုဘၣ်လီၤ နဘၣ်တဲဘၢလီၤတၢ်, တဲရှဲရှဲမး ပှၤတဂၤန့ၣ် နာ်က့သံကွၢ်တၢ်ဘျီန့ၣ် အဲၣ်စ့ဝါတစံးဆၢမိၢ်မိၢ်နီၢ်နီၢ်ဘၣ် နာ်က့ တစံးတသံကွၢ်ကဒါတဝီဘၣ်. ပှၤသံကွၢ်နၤဘၣ်ဃးဒီးလၢ သရၣ် Daniel လၢ စဲန့ၣ် အဲၣ်စ့ဝါအဂီၢ် မ့ၢ်ဧါ, အအံၤန့ၣ် အဲၣ်စ့ဝါအဂီၢ် က့တဒူၣ်န့ၣ်ခီဒ်န့ၣ် နပာ်ဖျါနစရီတဘျီဘျီဧါ လၢနပှ့ၤမတၤဒ်လဲၣ်, နမၤန့ၢ်နသုးမုၢ်သံၣ်ဘိမနုၤလဲၣ်, နစရီအိၣ်ဧါ ယကစၢ်နၤ. နဲဒၣ်တဲလၢလီၢ်ခၢၣ်သးန့ၣ် တမၤတၢ်လၢစရီဘၣ်, တဆီၣ်ထွဲမၤစၢၤနသုဘၣ်, လိၣ်ဘၣ်ကျိချံတန့ၢ်ဘၣ်. အဲၣ်စ့ဝါ, နၤမး, နတူၢ်လိာ်လၢ နစ့တၢ်မၤစၢၤန့ၣ် လဲၤလၢလီၢ်ခၢၣ်သးတဘျီဘျီဧါ. အလဲၤလၢလီၢ်ခၢၣ်သးလၢလီၢ်ခၢၣ်သးတဟ့ၣ်နၤဘၣ်န့ၣ် အိၣ်ဧါ. ဒ်ဧါ, တဲနၤ, က့န့ၣ်ခဲလၢာ်န့ၣ် ကဘၣ်လဲၤလၢလီၢ်ခၢၣ်သး, နတတူၢ်လိာ်ဘၣ်, နတတူၢ်လိာ်ဘၣ်နာ်က့န့ၣ် သုးခိၣ်ကျၢၢ်နဒါန့ၣ် အတမၤဆူၣ်နၤဘၣ်. ပှၤပျဲနၤ, နမၤလၢနပျဲၢ် နအီၣ်မ့ၢ်သ့ နမၤမ့ၢ်သ့လံန့ၣ် ပှၤပျဲနၤလံ. မ့ၢ်တဂၤကဟ့ၣ်နၤတၢ်ခွဲးတၢ်ယာ်ကဲကဲန့ၣ်လဲၣ် တဲနၤ, နတကဲတၢ်နီတမံၤမံၤဘၣ်. နအဲၣ်ဒိးလဲၤစ့န့ၣ် လဲၤဒၣ်ရဲၣ်လၢနအိၣ်, လဲၤဒၣ်ရဲၣ်လၢနအိၣ်လံ, မ့ၢ်န့ၣ်စ့လၢလဲၤလီၤလၢအကလီၢ်အဆံဘၣ်ဆံန့ၣ် နသူလၢမနုၤလီၤမ့ၢ်ဧါ, နတပှ့ၤကျိ နတပှ့ၤမတၤဒု နတပှ့ၤန့ၣ် နသုးမုၢ်သံၣ်ဘိ အဝဲဒၣ် အဆ့ကူဆ့ကၤ, ပှၤစ့န့ၣ်ဆှၢလီၤလၢအကလီၢ်လၢအဆံနာ်က့န့ၣ် နသုတဲမုာ် လိၣ်ဘၣ်တၢ်မၤစၢၤလၢဆ့ကၤ uniform အဂီၢ် လိၣ်ဘၣ်တၢ်မၤစၢၤလၢမတၤဒု ပှၤဆှၢန့ၣ်လီၤ. ဟါ, နအဲၣ်ဒိးဒိးန့ၢ်ဘၣ်လီၢ်ခၢၣ်သးစရီ, နအဲၣ်ဒိးဒိးန့ၢ်ဘၣ်လီၢ်ခၢၣ်သးမၤမတၤဒုလဲၣ်, တၢ်န့ၣ်လီၤဂာ်လၢနကဲသုးခိၣ်ကျၢၢ်လံ. တတုၤဘၣ်, တယံာ်ယံာ်ဘၣ်နၤနာ်က့. လီၢ်ခၢၣ်သးတၢ်မၤ လီၢ်ခၢၣ်သးကမၤ, ပှၤသုးမုၢ်သံၣ်ဘိအဖိအမါလၢလိၣ်ဘၣ်တၢ်မၤစၢၤအိၣ်ဒီဒူၣ်, ပှၤသုးမုၢ်သံၣ် သုးဖိသံၣ်ဘိလၢဘၣ်ဒိဘၣ်ထံးသ့ၣ်အိၣ်ဒီဒူၣ် အဘၣ်ကွၢ်ထွဲ နဲနၤခီဒ်န့ၣ် တၢ်ဆီၣ်ထွဲမၤစၢၤလဲၤလီၤလၢနအိၣ်ခဲလၢာ်လံန့ၣ် ယတထံၣ်လၢနဖးထီၣ်စရီနီတဘျီဘျီဘၣ်. ပှၤဆှၢလီၤန့ၢ်သုစ့ဝံၤဒီး သုဟးညီမၤတၢ်တဘ့ၣ်လၢလၢ စ့လီၤတုၤလံဝံၤလီၤ. စ့န့ၣ်သုသူလၢတၢ်ဂ့ၢ်မနုၤလဲၣ်, သုပှ့ၤကိးချံစါလဲၣ်, သုပှ့ၤ uniform စါလဲၣ်, သုတတီၣ်ဖျါနီတဘျီဘျီဘၣ်, တဘၣ်လီၤတဲာ်ကျိၣ်စ့ဂ့ၢ်လံ. နပျဲၢ်လၢလၢ ပှၤဆှၢလီၤစ့လၢအကလီၢ်ဘၣ်ကလီၢ်န့ၣ် နပျဲၢ်တဂၤဘၣ်တဂၤဒိးန့ၢ်ဘၣ်ထဲလဲၣ် မ့ၢ်ကနတဲတထံၣ်, နတဲတသ့ဘၣ်, နစရီတအိၣ်ဘၣ်, တလီၢ်ဟးဃ့ပှၤစရီဘၣ်, စ့စ့ကဒါလၢနကစၢ်စရီန့ၣ် နအဲၣ်ဒိးတဲလၢသုးခိၣ်ကျၢၢ်နဒါန့ၣ် အမၤတၢ်ဒ်န့ၣ် တဘၣ်ဘၣ်တလိၤဘၣ်အဃိသတးန့ၣ် နကဘၣ်က့ၤကဒါလၢ KNLA, တၢ်လၢပှၤကညီန့ၣ် တၢ်ထံၣ်န့ၣ် က့ၤဟီ, တဂၤဒီးတဂၤတၢ်ထံၣ်န့ၣ် မၤခီ, ဘၣ်ဆၣ်သနာ်က့န့ၣ် တၢ်စံးတၢ်ကတိၤလၢနတဲမုၢ်မဆါတနံၤညါအံၤန့ၣ် ဘၣ်ဒိဘၣ်ထံးကဒါ သုးခိၣ်ကျၢၢ်န့ၣ် ဖုဘၣ်ဝါ အသူးအသဲၣ်လၤကပီၤဒီဒူၣ်ဒီးထဲ နတသ့ၣ်ညါဘၣ်, နတဲလၢနတတဲဆါခိၣ်နၢ်ဘၣ်, နတတဲဆါခိၣ်နၢ်ဘၣ်ကဲလဲၣ်, နတဲလၢလၢဖဲန့ၣ်တၢ် တဂ့ၤအဝဲဒၣ်တၢ်လဲၤသးတဘၣ်လီၢ်ဘၣ်စးဘၣ်, ဘၣ်နတစဲးဘၣ် ခီဖျိလၢသုးန့ၣ် တၢ်သိၣ်တၢ်သီတအိၣ်ဘၣ်, ခီဖျိန့ၣ် နက့ၤလၢ KNLA န့ၣ် တမ့ၢ်လၢ KTLA သုးတၢ်သိၣ်တၢ်သီတအိၣ်ဘၣ် တမ့ၢ်ဘၣ်. နဝါ, ပှၤကညီကဲသိးဒီးနၤန့ၣ် အဲၣ်ကျိၣ်အဲၣ်စ့, သုးခိၣ်အဲၣ်စ့, တိၢ်နီၣ်ဂၤနီၤ. နတဘၣ်သးတဲလီၤတၢ်ဘၣ်, နတဲမတၤဒု, နတဲလီၤတၢ်နာ်က့အဘျုးတအိၣ်ဘၣ်, နတဲကြီနၤတလဲလီၤ. ပှၤသံကွၢ်တကျိၤ စံးဆၢတကျိၤ, ဟိးဒၣ်န့ၣ် အဲၣ်ပှၤကလုာ်ဟ့ၣ်လီၤအသး, တၢ်လၢပှၤကညီလၢအဲၣ်ပှၤကလုာ်ဟ့ၣ်လီၤအသးန့ၣ် တၢ်ကရၢကရိခါလၢပဆၢထၢၣ်န့ၣ် ကဲသိးဒီးကဂ့ၤထီၣ်န့ၣ် ပဟ့ၣ်ကူၣ်ဟ့ၣ်ဖးလိာ်သး, တမ့ၢ်လၢဘၣ်တ့ၢ်လိာ်သးဘၣ်. နဝါ အကလုၢ်တသီၣ်. ယတၢ်ကလုၢ်တသီၣ်ယၤ. ယတၢ်ကလုၢ်တသီၣ်ယၤဘၣ် တဲလၢယတၢ်ကလုၢ်တသီၣ်ဘၣ်မ့ၢ်ဧါ. အဃိန့ၣ် ဝဲပဟ့ၣ်လီၤတၢ်သးလၢပထံကီၢ်ဒီးပှၤကလုာ်အဂီၢ် ပကဲပှၤသးစၢ်, ခီဖျိလၢနကဲပှၤသးစၢ်အဃိန့ၣ် ပှၤအူစါပ့နၤ နကဲပှၤသးစၢ်ပ့နၤ, နတဘၣ်ဆိကမိၣ်ဒိလိာ်သးလၢနဖျဲး နဒုးတၢ်သ့အဃိအူစါပ့နၤဘၣ်, နဒုးတၢ်မ့ၢ်သ့နမ့ၢ်ဖျဲးန့ၣ် နစုတတိာ်တခီဘၣ်နဝါ. လၢညါခါန့ၣ် ယၤနါတဂ့ၤဘၣ်, ယီၤနံၤတဂ့ၤဘၣ်, မၤသးကဲလီၤခဲခဲအံၤ, ယတဲနၤ, ကဲသိးဒီးကွဲၤထူဝ့သ့ၣ်န့ၣ်မး, တဲ နိုင်ငံရေး သ့, ကဲသိးယၤနါသ့ၣ်န့ၣ်မး, တဲ နိုင်ငံရေး သ့, ကဲသိးအဲၣ်စ့ဝါသ့ၣ်ခီဒုန့ၣ်, အတကျၢၤထံရူၢ်ကီၢ်သဲးဘၣ်, အတကျၢၤ နိုင်ငံရေး ဘၣ်, ကျၢၤလၢ အဝဲကျၢလၢလၢ အဒုးတၢ်ဆူၣ်မၤတၢ်ဆူၣ် ကမၤအီၣ်မ့ၤအီၣ်သၣ် ဘျီကအီၣ်အကီၢ်ချၢက့ဘျီ ကစီၤကါဘၣ်ကီၢ်ချၢ တၢ်အိၣ်မူန့ၣ် တၢ်တနံၤဘၣ်တနံၤန့ၣ် မံမီၢ်ဝဲဒၣ်ဒ်န့ၣ်လီၤ. အဃိန့ၣ် ကဲသိးယၤနဲၣ်မ့ၢ်လဲၤဘှါအဝဲသ့ၣ်နၢ်ကုန့ၣ် အပှၤအံၤ ဘၣ်ကိးဖျၢၣ်ဒဲးလီၤ. သ့ၣ်ညါ ကဲသိးဒီးပှၤအံၤမး ပှၤဟဲကိးပဖိ ကဲသိးလၢမၤဘၣ်တၢ်ပၢၢ်ဆၢယဲ ပသ့ၣ်ညါ ပှၤတဒူၣ်ဝဲန့ၣ်န့ၣ် ကဟဲစံယိပှၤ ကစံယိပှၤလၢမနုၤလဲၣ် ကစံယိပှၤလၢ နိုင်ငံရေး ပမ့ၢ်တနၢၤ နိုင်ငံရေး ဘၣ်န့ၣ် ပသးဘၣ်ထွဲပိာ်ခံလံ. အဃိန့ၣ် ထီဘိန့ၣ်မး ပှၤကညီလၢတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်န့ၣ် ပှၤစွဲန့ၢ်ဝဲညီလီၤ. ဂၢၢ်ကျၢၤဖဲဂၢၢ်ကျၢၤ ပာ်သးအ့ၣ်ကတံာ်ဖဲအ့ၣ်ကတံာ်တဲနၤ တၢ်လၢပှၤကညီန့ၣ် တၢ်ကူၣ်ဘၣ်ကူၣ်သ့လၢတၢ်လဲၤခီဖျိန့ၣ် နကဘၣ်ပာ်ယီၤဂီၤခံခါလၢာ်မး ပှၤဝဲန့ၣ်ပမၤတန့ၢ်ဘၣ်. နမၤဒ်သိးအဲၣ်စ့ဝါသ့ၣ်ကဲသုးတနံၣ်ခံနံၣ် ပထီၣ်ထီသးတၢ်တဲပတီၢ်တထဲအံၤ ပှၤသုးမုၢ်သံၣ်ဘိတဂၤတၢ်တဲပတီၢ်တထဲအံၤ နဟးဃုဘၣ်ဝဲလံ. တဘၣ်ဘၣ်. တဲလၢတတဲဆါခိၣ်နၢ်ဘၣ်. အဲၣ်စ့ဝါတဲအါထီၣ်ကိာ်ပူၤထံကီၢ်န့ၣ် လဲၤလၢအမဲာ်ပိာ်ပူၤကိးတိၣ်ဒဲး. ဝံၤန့ၣ်တဲဒၣ်အိၣ်တခါဒံး အဲၣ်စ့ဝါ သုးခိၣ်အဲၣ်က့နီၤဝဲန့ၣ် တမ့ၢ်အဲၣ်စ့ဝါတတီၤ သုးခိၣ်အဲၣ်က့တတီလီၤ. ယတသ့ၣ်ညါထွဲဘၣ်မ့ၢ်ယဲ, အတၢ်လဲၤကျဲတခါအံၤဒီး ယတနၢ်ပၢၢ်ဘၣ်ဒီးမ့ၢ်ယဲ, ဘၣ်မနုၤဃိလၢယတနၢ်ပၢၢ် ဒီးတၢ်ကရၢကရိန့ၣ် ပမ့ၢ်တဲပျီပျီဆှဲဆှဲန့ၣ် တဲလိၤလိၤဖိလီၤနီၤ, လၢပလဲၤကၠါခိၣ်နၢ်မ့ၢ်အီၤ ပတဲလၢသုးဂ့ၢ်သုးဝီလၢတၢ်လဲၤခီဖျိအခါဆူညါလၢ တၢ်ဟဲကဲသးသ့ယၤတသ့ယၤအဖီခိၣ်မ့ၢ်နီၤ, ယအဲၣ်ဒိးတဲန့ၣ် ဒီး KTLA တၢ်ဟဲကဲထီၣ်သးတနံၣ်ဘျဲၣ်ခံနံၣ်အံၤဒီး အနီၢ်ကီၢ်န့ၣ် ကဘၣ်အိၣ်ဝဲဒၣ်လၢသုးဂ့ၢ်သုးဝီလၢ အဝဲန့ၣ် တၢ်ဟံးန့ၢ်အီၤအဂ့ၢ်အဝီမ့ၢ်ဧါ, တၢ်ဟ့ၣ်အီၤအမူဒါ ထီဘိန့ၣ်လဲၤစးလိအတၢ်ဂ့ၢ်တၢ်ကျိၤန့ၣ်လီၤ. အဃိန့ၣ် ခိၣ်နၢ်ကဲတဂၤန့ၣ် အဟးထီၣ်လၢတၢ်ကရၢကရိပူၤန့ၣ် ပဘၣ်သးခုအီၤ မ့ၢ်အိၣ်ဒ်န့ၣ် ကမၤပ့ၤပိာ်တၢ်, ကဘၣ်သးဒိၣ်စိဒိၣ်ကမီၤလၢခိၣ်နၢ်ဃၣ်ဃၢၤအဖီခိၣ်, မ့ၢ်ဘျီဒ်န့ၣ် တမ့ၢ်လၢလၢအဝဲဒၣ် အမၤတၢ်သ့ဒီဒူၣ်ဒီထၢ နၢ်ပၢၢ်တၢ်ဘၣ်. နထံၣ်ဧါ. လၢလာ်န့ၣ် ကဘၣ်ဟဲဝဲဒၣ်လၢအကျိၤလၢအကျဲလၢ အဝဲ စုမုၢ်ခီၣ်မုၢ်လၢအမံၤလၢတၢ်ကဘၣ်ဆၢထၢၣ် ကဘၣ်မၤဝဲကဲကနၤတခါမး, မ့ၢ်တမ့ၢ်လၢပလဲၤပှ့ၤန့ၢ်ဆၣ်ဝံၤပျံၤဘီဝဲဟဲက့ၤဒီးအံၤနၤသုးခိၣ်. ယကတဲနၤအဲၣ်စ့ဝါ, နန့ၢ်ဒုးယၤခိၣ်န့ၣ်လၢမနုၤလဲၣ်, တမ့ၢ်လၢနကစၢ် အဝဲဒၣ်အဖျဲးအဃိ နဒုးတၢ်သ့အဃိဘၣ်, နဝါ နဆၣ်န့ၣ်နာ်က့ ပှၤဟ့ၣ်ခီလီနၤလီၤ. နဘၣ်လိၣ်ဟးတဲဒၣ်, နဘၣ်လိၣ်ဟးတဲပှၤကီၢ်ချၢတဂ့ၤ. နၤန့ၣ် နမ့ၢ်အိၣ်ဘၣ်လၢ KNLA န့ၣ် ခဲခဲအံၤ KNDO ခဲန့ၣ် နတကဲပှၤညီနီတဂၤဘၣ်. ဆၣ်တဖျၢၣ်မးနတထီၣ်ဘၣ်ဒံးဘၣ် ယတဲနၤ. နဟါ, ဆၣ်တဖျၢၣ်မးနတထီၣ်ဘၣ်ဒံးဘၣ် နမ့ၢ်တပိာ်သုးခိၣ်နဒါခံဒံးဘၣ်န့ၣ်, နမ့ၢ်တပိာ်နသုးခိၣ်ကၠီၤနဒါခံဒံးဘၣ်န့ၣ် ဆၣ်တဖျၢၣ်မးနတထီၣ်ဘၣ်ဒံးဘၣ်. ခဲခဲအံၤန့ၣ် နကအိၣ်လၢပှၤခီၣ်ဖံးဖးလၢ်ဒံးလီၤ. ဆၣ်လၢလၢကၠီၤနဒါထီန့ၣ်နၤခဲခဲအံၤ, ဆၣ်လၢလၢအဝဲဒၣ်ဟနကဲဒုးယၤခိၣ်ပတီၢ်အလီၢ်အလၤသ့ၣ်တဖၣ်န့ၣ်, တထူဆါလၢပှၤဟ့ၣ်လီၤကလီနၤဘၣ်, ပှၤကီၢ်ချၢမးန့ၣ် ဘၣ်ပှ့ၤဒံး, နၤန့ၣ်ပှၤဟ့ၣ်ကလီနၤလီၤ နဘၣ်သ့ၣ်ညါလီၤနသး နဟါ. အဲၣ်စ့ဝါန့ၣ် က့ၤလၢခဲ ဆၣ်ခံဖီၣ် နသုဆိကမိၣ်မး ဒုးယၤခိၣ်က့ၤလီၤကဒါလၢဆၣ်ခံဖီၣ် ဆၣ်လၢလၢနတဲလၢပှၤကီၢ်ချၢဟးထီထီၣ်ဒုးယၤအဲၣ်စ့ဝါ, နမ့ၢ်န့ၣ် ပှၤဟ့ၣ်ကလီနၤလီၤ, နန့ၢ် free လီၤ, နန့ၢ် free အဃိန့ၣ်မး နတပာ်လုၢ်ပာ်ပှ့ၤဘၣ်. တၢ်ခဲလၢာ်န့ၣ် နမ့ၢ်မၤလၢနကစၢ်ဂံၢ်ကစၢ်ဘါန့ၣ် နပာ်လုၢ်ပာ်ပှ့ၤအီၤ. မ့မ့ၢ်အဲၣ်စ့ဝါခီဒ်န့ၣ် ခီဖျိလၢလၢ သုးခိၣ်ကျၢၢ်နဒါ ဟ့ၣ်စိဟ့ၣ်ကမီၤလၢတမ့ၢ်လၢအဂံၢ်အဘါဘၣ်အဃိသတးန့ၣ် အတသ့ၣ်ညါလီၤအသးဘၣ်. ဘၣ်ဒ်န့ၣ် အလုၢ်အပှ့ၤတသ့ၣ်ညါဘၣ် အလီၢ်အလၤတသ့ၣ်ညါဘၣ်. ပှၤကဘၣ်မနုၤဃိလဲၣ် တမၤဝဲလၢအဂံၢ်အဘါအကပၢၤထံကနိထံဘၣ်အဃိန့ၣ် နတဲလီၤနကစၢ်သးလဲၤလဲၤလီၤ. သုးခိၣ်အဲၣ်က့ နတဲလီၤနကစၢ်သးလဲၤလဲၤလီၤ. တၢ်တဲလၢနတဲမုၢ်မဆါတနံၤညါအံၤန့ၣ် တထူဆါလၢနပိာ်လီၤနခီၣ်လိာ်ဃံတထံၣ်တထံၣ်ဘၣ် နဝါ. ကၢ်ခံဘျီတၢ်အံၤနၤသုးခိၣ်တမ့ၢ်ဘၣ် နဝါတၢ်လၢသုးန့ၣ်, ပှၤတဂၤန့ၣ် ပပာ်လၢပတီၢ်လီၤသုးခိၣ်ဖိတဂၤသ့, နာ်က့သ့ၣ်ပကကွၢ်အီၤခီၣ်ခါမ့ၢ်ဧါ, လါသၢဘ့ၣ်တုၤလၢလါဃုဘ့ၣ်န့ၣ် ပဟ့ၣ်အီၤဆိအတၢ်ပျဲလၢဖီၣ်ဆိမူဒါတခါအံၤ မ့ၢ်ဖီၣ်ဝဲ ကဲသိးဒီးနၤန့ၣ် သုးခိၣ်ကျၢၢ်နဒါမ့ၢ်ကွၢ်ပၠးနခီၣ်ခါအသိးနတဲအံၤ, နမ့ၢ်တန့ၢ်နီၢ်ဆိ ဆၣ်နီတဖီဖီဘၣ်ယဲၢ်ပူၤန့ၣ်ဧါ, နမ့ၢ်န့ၢ်နီၢ်ဆိဒုးယၤခိၣ်ဘၣ်. နဟါ, နတၢ်သ့ၣ်ညါတအိၣ်ဘၣ်, နတၢ်ပာ်ကဲတအိၣ်ဘၣ်, နတဲဆၢခိၣ်နၢ်လၢတၢ်ဟဲဝဲဒၣ်တၢ်အိၣ်ဖှိၣ်အပူၤ, နဃါခိၣ်နၢ်လၢတၢ်အိၣ်ဖှိၣ်အပူၤ, ခဲလၢာ်ကဘၣ်ကနၣ်နကလုၢ်, တၢ်န့ၣ် သုးမတၤဒုလဲၣ်, ဟါ, ဖဲလဲၣ်နလီၢ်ကီၢ်တၢ်သိၣ်တၢ်သီတၢ်ဘျၢမတၤဒုအိၣ်လဲၣ်, ဟါ, အဲၣ်စ့ဝါ တဲလီၤနကစၢ်သးလဲၣ်လဲၣ်လီၤ. အတဲဒၣ်ပှၤကညီအဂၤ 100 န့ၣ် ကအဲၣ်သးအဂၤ 90, ဟါ, နတၢ်ဆိကမိၣ်ဝဲန့ၣ် နတၢ်ဆိကမိၣ် သ့ၣ်ညါဖီၣ်ဝဲနၤဧါ, မ့ၢ်အခါဆူညါလၢအဝဲကကွၢ်ထွဲ အဝဲသုးဖိသံၣ်ဖိ တၢ်အိၣ်ထီၣ်အိၣ်လီၤလၢသုးအဂ့ၢ်အဝီ တၢ်ဒုးတၢ်ယၤအဂ့ၢ်အဝီ မ့ၢ်ကဟံးထီၣ်မၤထီၣ်ဖီၣ်ထီၣ်ဝဲန့ၣ် မ့ၢ်အဘၣ်ဂီၢ်ဘၣ်စးသးအံၤဧါ တခါအံၤ, အမ့ၢ်ဘၣ်ဂီၢ်ဘၣ်စးန့ၣ် ဝဲဒၣ်ပတၢ်ပာ်ပနီၣ်ဃုလါန့ၣ် အဝဲတုၤလံဃုလါနာ်က့ဘၣ်ဆၣ်န့ၣ် နာ်က့သ့ၣ် ပတဟ့ၣ်အီၤမူဒါလီၢ်လၤတဘျီဃီလၢ ပတထိးဖျၢၣ်လဲၤမၤဒံးဘၣ်, နာ်က့ ကဲသိးအဲၣ်စ့ဝါ နတဲသိးဒီးလၢ ပှၤထိးန့ၢ်ပှၤညီလဲၤမၤဒံးဘၣ် ဘၣ်ဃးဒီးလၢအဝဲဒၣ်ဟ ကဲန့ၣ် အဲၣ်စ့ဝါ မ့မ့ၢ်နၤန့ၣ် နတကဲတၢ်နီတမံၤဒံးဘၣ်ခဲခဲအံၤ, အဲၣ်စ့ဝါန့ၣ် မတဂၤလဲၣ်မးပှၤတသ့ၣ်ညါဒံးဘၣ် နဟါ ပာ်ဒိၣ်ပာ်ထီလီၤနသးတဂ့ၤ, နတဖျဲးလၢတၢ်နီတမံၤမံၤဘၣ်. ခီဖျိလၢနတၢ်အဃိန့ၣ် ခီဖျိလၢနညၣ် နတၢ်ပဲာ်ထံနီၤဖးတဘၣ်ဘၣ်အဃိသတးန့ၣ် နတၢ်ကဲထီၣ်သးဒ်အံၤ နဟါ, နမ့မ့ၢ်ပှၤကညီလၢအတၢ်ဘၣ်န့ၣ် ဟါ, မုၢ်မဆါတနံၤညါန့ၣ် နတအိၣ်မူကဲဘၣ်. ပှၤအီပီဘၣ်ကိးဝဲဒၣ် ပှၤအီပီ ဘၣ်ဆၣ်သနာ်က့န့ၣ် ပတသးဆံးဘၣ်. ပဆၢမုၢ်လၢ်လၢနကမၤဂ့ၤကတၢၢ်လီၤ လၢအဝဲဒၣ် KNLA ကျါန့ၣ်, ပကဆၢမုၢ်လၢ်လၢနမၤဂ့ၤကတၢၢ်လီၤ. ဒ်သိးဒီးနတဘၣ်တၢ်လံၣ်အသိးရွှေကုက္ကိုဘၣ်တဟီဒုန့ၣ် ဝဲဒၣ်ဒ်ပတဃ့ဘါထုကဖၣ်လၢနဂီၢ်ဘၣ်. ဘၣ်မနုၤအဃိသတးလဲၣ်, လၢညါခါဘၣ်တၢ်ဘျီးနၤလၢရွှေကုက္ကိုန့ၣ်နာ်က့န့ၣ် နဟးထီၣ်ဘၣ်လၢတၢ်ဂ့ၢ် ပှၤသံညါခဲလၢာ်ကၠီပျီ အဝဲဒၣ် PDF ဖိသ့ၣ်တဖၣ်ဘၣ်တၢ်ကိးအကိး နပျဲဒုန့ၣ်သံဒီဒူၣ် ပှၤစံၣ်ဖျိးထီၣ်န့ၢ်ထဲနၤတဂၤန့ၣ် တၢ်တခါန့ၣ် တၢ်လၢအလီၤဆိကမိၣ်ဖးဒိၣ်ညါ နဟါ, ဘၣ်ဆၣ်သနာ်က့န့ၣ် တၢ်ဂ့ၢ်တၢ်ကျိၤလၢအလီၤအတိအကျဟီဒုန့ၣ် ပတတဲဒံးဘၣ်, လီၤဆိကမိၣ်ဖးဒိၣ်ညါနီၤ, တၢ်ဒုးဒီတခါပှၤသံကီၢ်ဂၤဒီး အဲၣ်စ့ဝါတဂၤလီၤစံၣ်ဖျိးန့ၣ် သုဆိကမိၣ်ကမၣ် အဃိသတးန့ၣ် He need Thawkha to come back to USA to sell more jersey. Nobody buy it. ပှၤတပှ့ၤအဲၣ်စ့ဝါဆ့ကၤလၢၤဘၣ်လၢကီၢ်ချၢအံၤ, ပှၤတပှ့ၤအဲၣ်စ့ဝါဆ့ကၤလၢၤဘၣ်လၢကီၢ်ချၢ ဘၣ်မနုၤအဃိသတးလဲၣ်. တၢ်လၢပှၤကညီန့ၣ် ပှၤမ့ၢ်နာ်န့ၢ်အီၤ ပှၤမ့ၢ်အဲၣ်အီၤန့ၣ် တဘၣ်အလွဲသုံးစား ပှၤတၢ်နာ် ပှၤတၢ်အဲၣ်ဘၣ်. တၢ်လၢတၢ်အဲၣ်ဂ့ၤ, တၢ်သးအိၣ်မ့ၢ်ဂ့ၤ, နတဘၣ်လွဲသုံးစားဘၣ်. နမ့ၢ်လွဲသုံးစားန့ၣ် ပှၤတနာ်နၤခံဘျီဘၣ်. ဖးသီခါရၤန့ၣ် ကဟဲက့ၤထီၣ်လၢကီၢ်ချၢယဲလဲၣ်, ဟဲက့ၤထီၣ်မ့ၢ်ဘူၣ် ဟဲက့ၤထီၣ်ဒီးဝဲဒံး. ကလဲၤကွၢ်စၢ်ဝဲသုးခိၣ်ဆၣ်တဖိးတဂၤဒီးမဲာ်သၣ်စဲးဖိ ဟးလၢပှၤထံပှၤ state တဘ့ၣ်ဘၣ်တဘ့ၣ်န့ၣ် KTLA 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 အဆါအီ KTLA မံၤဘျီဒုန့ၣ် ဖးသီခါက့ၤလီၤလၢဖးသီခါဒိးလဲၣ်ခံ ဘၣ်ဒီးကဲဒၣ်ကက့ၤလၢ KNLA လီၤ က့ၤဒ့မုၣ်ပက့ၤလၢ KNLA လီၤ မတၤဒုလဲၣ်. ဝဲဒၣ်ပကဲသိးဒီးလၢပပိာ်ကိးယဲဒုန့ၣ်မး ပတခဲဘၣ်, ပတဟးလံၣ်အီၣ်ဘၣ်ကျိၣ်ဘၣ်စ့ဘျီ ပကဟးနီၤလီၤပှၤညီဘၣ်. ကဲသိးဖးသီခါသ့ၣ်ဒုန့ၣ်မး နဘၣ်တဲဃုာ်လၢပိာ်ကိးယဲဘၣ်မနုၤအဃိသတးလဲၣ် ဟးလံၣ်အီၣ်ဘၣ်ကျိၣ်ဘၣ်စ့, ဘၣ်ဒီးဟးလံၣ်အီၣ်ကမျၢၢ် Market going down ဒီး market going down ဝဲ နမ့ၢ်အိၣ်မူယဲအံၤ န market ကဂ့ၤဘၣ်. ခဲခဲအံၤမးန့ၣ် အဝဲ discount ဒံးဟီ, buy one get five free ဒံး. ဝဲပဆၢမုၢ်လၢ်လၢနကက့ၤလၢနန့ၣ် နကအိၣ်ဂ့ၤအိၣ်ဝါလီၤ. ဒီးပဆၢမုၢ်လၢ်လၢနကစဲးဒုးဒၣ်ဒ်သိးဒီးနသးဆူၣ်ဒ်သိးနတဲလီၤအံၤလီၤ. ဘၣ်ဆၣ်သနာ်က့ဒီး တၢ်ဒုးတၢ်ယၤလၢနဒုးဒုး ပယီၤဟဲထီၣ်န့ၢ်ကဒါဝဲတဝံၤတဟၢ နဒုးန့ၢ်တခါ ပယီၤဟဲထီၣ်န့ၢ်ကဒါတခါ နဒုးန့ၢ်တခါ ပယီၤဟဲထီၣ်န့ၢ်ကဒါ နဒုးတဂ့ၤဂ့ၤကတၢၢ်လီၤမး. နဒုးတဂ့ၤဂ့ၤကတၢၢ်လီၤ. ဘၣ်မနုၤအဃိသတးလဲၣ် နလဲၤဒုးလၢဂီၤကမျၢၢ်ထံဖိကီၢ်ဖိအဂံၢ်အဘါကပၢၤထံ အကျိချံကျိဝၢ်လၢအဆှၢလီၤန့ၢ်နၤ ဝံၤလီၤဒုန့ၣ် ပယီၤဟဲထီၣ်ဆ့ၣ်နီၤကဒါ ကကနနလီၤ. ဝဲန့ၣ်ကိးဒၣ် စီးပွားရေး army သုးခိၣ်အဲၣ်က့နီၤ ကကွၢ်ဘၣ်စၢ်ဝဲ KNU ကမၢနခးပယီၤပှဲၤလါလဲၣ်. KNU ဖဲလၢ KNU ခးထီၣ်ပယီၤအံၤနာ်က့ စးထီၣ်ဖဲလၢ KTLA အတၢ်ကရၢကရိအိၣ်ထီၣ်အံၤက့လီၤ နဟါ. စးထီၣ်ဖဲလၢ KTLA အတၢ်ကရၢကရိအိၣ်ထီၣ်အံၤက့လီၤ. KNU စးထီၣ်ဒုးပယီၤ မ့ၢ်တဒုးဘၣ်ခီဒုဒီး ပှၤကကဲယဲၢ်ဝဲသ့ၣ်အဃိန့ၣ် မၤဝဲဒၣ်ပျီပျါယဲန့ၣ်လီၤ နဟါ. နာ်အီၣ်ခဲလၢာ်တဂ့ၤ. ကဲသိးဒီးလၢတၢ်ကီတၢ်ခဲတၢ်နးတၢ်ဖှီၣ်န့ၣ်မ့ၢ် ယကတဲနၤ, ယတတဲနၤ, အဝဲဒၣ် ယတတဲနၤလၢအဝဲဒၣ် သုးမုၢ်သံၣ်ဘိအစှၤဒံစှၤဂၤလၢအတၢ်လဲၤခီဖျိဘၣ်. ယကတဲနၤဖဲသုးခိၣ်ကျၢၢ်နဒါန့ၣ်လီၤ. ပှၤကဲလၢကီၢ်ခိၣ်, ဟဲလၢကီၢ်အမဲရကၤဟဲထီၣ်ကၠိ, က့ၤလီၤ, က့ၤဖီၣ်ကဒါ KNDO, တၢ်အိၣ်နီတမံၤမံၤဘၣ်, တူၢ်နးတူၢ်ဖှီၣ်သး, အီၣ်ဖှီၣ်သး, နတအီၣ်ဘၣ်စဲန့ၣ် နီတဘျီဘျီဒံးဘၣ်. သုးခိၣ်အဲၣ်က့ နဝါ သုးခိၣ်အဲၣ်စ့ဝါ နမ့ၢ်လဲၤခီဖျိဘၣ်, တဘၣ်ဘၣ်ယၤဒီးဖုဘၣ်ဝါသ့ၣ် သုးခိၣ်ကျၢၢ်နဒါသ့ၣ်န့ၣ်, နၤန့ၣ် နအီၣ်သံလီၤ နသးလါထုးလံ. ဝဲဒၣ်ပထံၣ်ဘၣ်ပှၤသုးဖိ တၢ်အိၣ်မူ, အဖိအမါတၢ်အိၣ်မူ, ကဲသိးဒီးနတၢ်အိၣ်မူခဲခဲ နဖိနမါဘၣ်အိၣ်ဒၣ်ခဲခဲအံၤန့ၣ် ထီၣ်တတြီလၢ ခိၣ်နၢ်လၢညါသ့ၣ်တဖၣ်အဖိအမါတဂ့ၤ. နဝါ, ထီၣ်တတြီနီတစဲးတဂ့ၤ, တဘၣ်လိာ်သးနီတစဲးဘၣ် ထံလၢသိ ထံလၢသိ, အဃိန့ၣ် က့ၤဆိကမိၣ်ထံကဒါက့ၤဖဲန့ၣ်နဝါ, နအဲၣ်ဒိးတဲလၢသုးခိၣ်ကျၢၢ်နဒါတၢ်ကရၢကရိ, တၢ်ကရၢကရိတခါလၢ 2 နံၣ်မးတတုၤဒံးဘၣ်န့ၣ် မ့ၢ်လဲၤကဲအံၤန့ၣ် ပကဘၣ်မၤဂ့ၤထီၣ်ခီ, တမ့ၢ်လၢဘၣ်ဟးကဲကၠီပခံဘၣ်, ဟးတဲအီၤတဲသီဘၣ်, ကဲသိးနၤန့ၣ် နကျဲကကတၢၢ်နဘုသးကလၢာ်ဆံးလဲၣ်န့ၣ် ယကအိၣ်ခိးကနၣ်ပၠးစါဒံး နဝါ ယကအိၣ်ခိးကနၣ်ပၠးစါကွၢ်ဒံး. နဘၣ်သးအိၣ်ဘၣ်သးဒ်သိးဒီး ကၠီၤဖိလ့သ့ၣ်အမါ, ကၠီၤအဲၣ်နၤသ့ၣ်အမါ, လၢဟံၣ်တၢးပူၤ နအဲၣ်ဒိးပာ်နမါယဲန့ၣ်န့ၣ် မ့မ့ၢ်ကဲန့ၣ်ဟီန့ၣ် နဘၣ်မၤစံးဝါယဲအါတမံၤလီၤ. သုးခိၣ်အဲၣ်က့, သုးခိၣ်ခဲလၢာ်န့ၣ် လၢအဲၣ်က့ဒိၣ်ကတၢၢ်န့ၣ် အဲၣ်က့ဝါ, မၤမနုၤလဲၣ်လဲၣ်လီၤ, ဃ့တၢ်မၤစၢၤ, ကမျၢၢ်ထံဖိကီၢ်ဖိအဲၣ်ဘၣ်အီၤ ဆီၣ်ထွဲအီၤ, ထံဖိကီၢ်ဖိတၢ်အဲၣ်တၢ်ကွံန့ၣ် လွဲသုံးစားလုပ်တဲ့ သုးခိၣ်အဲၣ်က့ မုၢ်ဂၤအိၣ်တဂၤဒီး အိၣ်လၢခဲဟၢဝဲဒၣ် Minnesota န့ၣ် တဲဝဲဒၣ် တလါညါအံၤန့ၣ် သးကမၤ overtime ကိးနံၤဒဲးလီၤ. သးလၢသးမၤ overtime အပိၢ်န့ၣ် သးကဘၣ်ဆၢန့ၢ်အဲၣ်စ့ဝါ တဲဝဲဒၣ်. ဆိကမိၣ်လီၤန့ၣ် မုၢ်ဂၤတဂၤန့ၣ် သးနံၣ်အိၣ်ပှဲၤနံၣ်လဲၣ်, 50 ဘျဲၣ် 60 လံ, လဲၤတကဲလဲၤန့ၢ်ဆူၣ်, လဲၤတကဲလဲၤန့ၢ်ဆူၣ်လီၤနဝါ, လၢအဲၣ်စ့ဝါပိၢ်ထီၣ်ကဒါသးလၢ အဝဲဒၣ်တၢ်အိၣ်မူလၢ ယၤနၤတၢ်အိၣ်မူ တၢ်လၢအဲၣ်စ့ဝါတသ့ၣ်ညါဘၣ်န့ၣ် အိၣ်ဒီဒူၣ်လံလံ. ခဲခဲအံၤန့ၣ် အဲၣ်စ့ဝါဘၣ်သးလဲၤလၢ NUG ဖီလာ်, နဘၣ်သးလဲၤလၢ NUG ဖီလာ်ဟါ, နသုဆိကမိၣ်န့ၣ် သုဒုးပယီၤသုးမ့ၢ်လီၤပှီၢ်, သုကလဲၤ NUG ဖီလာ်, ပယီၤစစ်အာဏာရှင်နာ်က့ဝဲပာ်ပှၤကညီလၢတၢ်ဖီလာ်လီၤ. NUG မ့ၢ်နၢၤတၢ်နာ်က့ သုမ့ၢ်ပာ် NUG လၢသုကီၢ်ခိၣ်သုကီၢ်နၢ်သုပဒိၣ်နာ်က့ သုဘၣ်အိၣ်ဖီလာ်လီၤနဝါ, သုတတၢ်တူၢ်လိာ်ပှၤကညီနီတဘျီဘျီဘၣ်န့ၣ် သ့ၣ်ညါလီၤသုသး သ့ၣ်ညါလီၤသုသး, သုတတၢ်တူၢ်လိာ်ညီနီတဘျီဘျီ သုမ့ၢ်လဲၤ NUG ဖီလာ်န့ၣ်, NUG န့ၣ် အောင်ဆန်းစုကြည် အပှၤ, နဝါ အောင်ဆန်းစုကြည် အပှၤ, တၢ်လၢ အောင်ဆန်းစုကြည် န့ၣ် အဝဲအဲၣ်ပှၤကညီဖိန့ၣ် သုဆိကမိၣ်, လဲၤလၢယၤ, အောင်ဆန်းစုကြည် ပၢတၢ် 5 နံၣ်န့ၣ် အဝဲမၤဘျုးမၤဖှိၣ်ပှၤကညီဖိမတၤဒ်လဲၣ် တဲယၤတထံၣ်, တဲယၤဖဲလၢ သုကလဲၤလၢ အောင်ဆန်းစုကြည် လီၤန့ၣ် သုကလဲၤလၢ NUG ဖီလာ်လီၤန့ၣ် အောင်ဆန်းစုကြည် လၢ မၤစၢၤနသုပှၤကညီဖိ တၢ်ဂ့ၤတၢ်ဝါတမံၤမံၤ နဲၣ်ဖျါထီၣ်လံ, သုနဲၣ်တသ့ဘၣ်, သုနဲၣ်တဘၣ်ဘၣ်, တၢ်တအိၣ်နီတမံၤမံၤ မ့ၢ်ဧါ, အောင်ဆန်း တချုးသံဘၣ်န့ၣ် အောင်ဆန်း ပာ်လီၤဂာ်တၢ်ကတိၤလွံၢ်ထံၣ်, ယကဖးတစဲးဖိ, တၢ်ကတိၤလွံၢ်ထံၣ်န့ၣ် သုသ့ၣ်ညါ, တၢ်ကတိၤလွံၢ်ထံၣ်န့ၣ် ယကဖးလၢ ပယီၤကျိာ်, မ့ၢ်တလီၤဘၣ်ခီဒ်န့ၣ် ကနၣ်က့ၤလၢပှၤကညီ ဝံၤန့ၣ် သုတဘၣ်ဟဲတဲယၤလၢ ဖးပယီၤတဘၣ်ဘၣ်ဖးတဂ့ၤ, ယဖးတဘၣ်ယကဖး တၢ်လၢယမၤဘၣ်သုမၤတဘၣ်အိၣ်ဒီဒူၣ် သုဘၣ်လိၣ်ဟဲ စော်ကား ယၤဘၣ်. မၢ်မိၢ်ထီၣ်ပာ်လၢ မၢ်မိၢ်အဟိကယံာ်မး မၢ်မဟုတ်တာ ဗမာ ဗမာစစ်တပ် အဲ့ဒီအမေစု အမေစု အမေစု ဘာမှမကူညီဘူး ငါတို့ကရင်တွေနော် ဒုက္ခရောက်တာ ငါတို့ကရင်နော် တဲလၢပှၤကညီကီၢ်တအိၣ်ဘၣ်, ပှၤကညီတဲလၢ ပှၤကညီလၢအတဲလၢပှၤကညီကီၢ်တအိၣ်ဘၣ်ဒ်န့ၣ် ယကတဲသုတစဲးဖိ, အောင်ဆန်း ပာ်လီၤပာ်တၢ်ကတိၤလွံၢ်ထံၣ်န့ၣ်မ့ၢ်နီၤ, ကရင်ပြည်ကို လုံးဝမပေးရ, ကရင်ပြည်နယ် လုံးဝမပေးရဆိုရင် ပှၤ ကညီကစၢ်လီၤတဲလီၤသးလၢအကီၢ်တအိၣ်ဘၣ် ကလဲၤလၢမ့ၢ် independent ကလဲၤလၢမတၤဒုလဲၣ် ကီၢ်သူလ့ၤန့ၣ် ပတသ့ၣ်ညါဘၣ်မတၤဒု ပယီၤကီၢ်ခိၣ်အီၣ်စၢမးသ့ၣ်ညါလၢပှၤကညီကီၢ်န့ၣ်အအိၣ်, အဃိန့ၣ် ကွဲးပာ်ဝဲဒၣ်လံာ်လၢ ကရင်ပြည် လုံးဝမပေးရ, ငါတို့ကရင်ကိုပဲ ငါတို့ပြည်မရှိသလိုဘာသလို ဟဲ ရှိလဲ မရှိသလို ရော်စော် ရော်စော်တဲ့ ဟိုခေါင်းဆောင်တွေ သိလား မတၤဒုလဲၣ် ပှၤကညီကီၢ်န့ၣ် ကီၢ်သူလ့ၤန့ၣ် ပှၤကညီကီၢ်လီၤ. မတၤဒုကီၢ်စဲၣ်လဲၣ် ဟးတဲကြီတၢ်တဂ့ၤနဝၤ ပယီၤမးသ့ၣ်ညါန့ၣ် လၢအဝဲဒၣ်ဟၢ ပအိၣ်ဒီးပကီၢ်န့ၣ် ကရင်ပြည် လုံးဝမပေးနဲ့ ပှၤကညီကီၢ်န့ၣ် သုတဘၣ်ဟ့ၣ်နီတဘျီဘျီတဂ့ၤ. န့ၣ်သုကကွၢ် အီၣ်စၢတၢ်ကတိၤ, တၢ်န့ၣ်အီၣ်စၢတၢ်ကတိၤနီၤ. အီၣ်စၢမးသ့ၣ်ညါ ကရင်က ပြည်ရှိတယ်ဆိုတာ ငါတို့ကရင်မှ မသိဘူးဆိုရင် အရူးသက်သက်ပဲနော် အရူးပဲ ဦးနှောက်မရှိတဲ့လူတွေအကုန်လုံး နော် ဦးနှောက်မရှိတဲ့လူတွေအကုန်လုံး ငါတို့ယာသူတော်မှ ငါတို့ပြည်ကိုရှိတယ်ဆိုတာ သူတို့ရေးထားတယ်ဒီမှာ ငါတို့ပြည်က state ဖြစ်သွားတယ်ဆိုတော့ ဒါရာဇဝင်ရိုက်တယ် နီၣ်ဂံၢ်ခံနီၤ, နီၣ်ဂံၢ်ခံန့ၣ် အဝဲဒၣ် ပကဖးတစဲးဖိလၢပယီၤကျိာ်, တလိၣ်ကဲယဲၢ်လိာ်သးဘၣ်. အချက်အခြားရှိသည့်နေရာမှာ ကရင်တွေကို အကြီးအကဲမထားရ နထံၣ်ဧါန့ၣ် မ့ၢ်ပာ်ပှၤကညီလၢတၢ်လၢ တၢ်ဖံးတၢ်မၤလၢပတီၢ်ထီမ့ၢ်ဂ့ၤ မတၤဒုမ့ၢ်ဂ့ၤန့ၣ် ပှၤကညီကဒိၣ်စိဒီးသ့ၣ်ညါဝဲဒၣ်ဒီး ပှၤကညီကဒိၣ်စိအဃိသတးန့ၣ် တအဲၣ်ဒိးပာ်ဝဲဒၣ်ဘၣ် နသ့ၣ်ညါန့ၣ် အီၣ်စၢတၢ်ကတိၤ တချုးသံဘၣ်န့ၣ် တဲပာ်လီၤဝဲဒၣ်အပယီၤဖိသ့ၣ်တဖၣ်န့ၣ် နထံၣ်ဧါန့ၣ် Karen State န့ၣ် ကီၢ်သူလ့ၤ, ကီၢ်သူလ့ၤန့ၣ် ပှၤကညီကီၢ် ပြည်နယ် state မဟုတ်ဘူး ကီၢ်စဲၣ်တမ့ၢ်ဘၣ်. နံပါတ်သုံး အဆောက်အဦးရှိသည့်နေရာမှာ ကရင်တွေကို အကြီးအကဲမထားရ တၢ်လီၢ်တၢ်ကျဲလၢအမ့ၢ်ဒိၣ်မ့ၢ်ထီသ့ၣ်ဂ့ၤ တၢ်သူၣ်ထီၣ်မ့ၢ်ဒိၣ်မ့ၢ်ထီမ့ၢ်ဂ့ၤန့ၣ် ပှၤကညီပၢတသ့ဘၣ်. ပှၤကညီ ပတၢ်ထီၣ်နမ့ၢ်လဲၤမၤတၢ်မၤလၢပယီၤနာ်က့န့ၣ် ပှၤမ့ၢ်ယွ့ထီၣ်ပှၤကညီ promotion ပှၤကညီတမ့ၢ်က့ၤန့ၣ် ပှၤကညီန့ၣ် ကဘၣ်အိၣ်လၢတၢ်ဖးလၢ်လီၤ. အဝဲဒၣ်ပယီၤလီၤ ကဘၣ်ထီၣ်တၢ်မဲာ်တၢ်ဖီခိၣ် န့ၣ် အီၣ်စၢစိတ်ဓာတ် အီၣ်စၢစိတ်ဓာတ် ဒီလိုမျိုးဆို သူ့သမီးလည်း စိတ်ဓာတ်ဒီလိုမျိုးပဲပေါ့. အခုကလည်း ကရင်တွေက ကရင်တွေနဲ့ အလီၤ အအီပီ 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 နသ့ၣ်ညါ ကလဲၤလၢ NUG ဖးလၢ် လဲၤ မ့ၢ်အီၤလဲၤလီၤမၢ် NUG ထီၣ် နဘၣ်လဲၤအိၣ်ပယီၤဖးလၢ်လီၤ. နီၣ်ဂံၢ်လွံၢ်နီၤ ကရင်လူမျိုးတွေကို သွေးနှောင်စနစ်လုပ်ရမည် တၢ်တခါန့ၣ်ဟီဒ်န့ၣ် ယကညီခီပညီန့ၣ် ပှၤတဲလၢ ကဲသိးဒီးလၢ နကဲပှၤကညီမုၣ်နလဲၤန့ၢ်လၢပယီၤ အဝဲတူၢ်လိာ်ဝဲ ကဲသိးပှၤကညီမုၣ်မ့ၢ်လဲၤန့ၢ်လၢပယီၤ ကဲသိးနကလုာ်ခံကလုာ်န့ၣ် မ့ၢ်ယီလီၤသးန့ၣ် အတူၢ်လိာ်ဝဲ ဘၣ်မနုၤအဃိသတးလဲၣ် ဘၣ်သးမၤလီၤမၢ်ပှၤကညီကလုာ် အဘၣ်သးမၤလီၤမၢ်ပှၤကညီကလုာ် နကွၢ်စၢ်ပှၤကညီမုၣ်အါတက့ၢ်ပှၤကညီမုၣ်လီၤ. ဟးဟံးလၢကလုာ်ဂၤန့ၣ် အကစၢ်ပှၤကညီကျိာ်န့ၣ် တသိၣ်လိအဒံၣ်အဖိဘၣ် အါတက့ၢ်သိၣ်လိလၢပှၤကလုာ်ဂၤဒုၣ်နၢ်ဖိ အါဒၣ်တက့ၢ်မ့ၢ်န့ၢ်လၢပယီၤန့ၣ် ဘၣ်တဲပယီၤကျိာ်လီၤအဖိဒုၣ်န့ၣ်. အဃိန့ၣ် အီၣ်စၢ်တၢ်ကတိၤလွံၢ်ခါဝဲအံၤန့ၣ် တၢ်ကတိၤလၢမၤလီၤမၢ်ဝဲဒၣ်ပပှၤကလုာ် တၢ်ကတိၤလၢတအဲၣ်ဒိးပပှၤကလုာ်လဲၤထီၣ်လဲၤထီဘၣ်. အီၣ်စၢ်တဲဝဲဒၣ်အိၣ်တခါဒံး တိုင်းရင်းသားအကုန်လုံးက ကရင်လူမျိုးကို နင်ဖျောက်ဖျက်လို့ရမယ်ဆိုရင် တခြားတိုင်းရင်းသား မပူနဲ့တော့ ကရင်ပဲ သူတို့ကြောက်နေတာနော် ကရင်တွေပဲ သူတို့ကြောက်နေတာ အဲ့ဒီကရင်တွေပဲ ကရင်ချင်းချင်း ပြန်သစ္စာဖောက်တာ ဒါကြောင့်မလို့ သူများလုပ်လို့ရတာ ပှၤကညီလီၤ. အသစ္စာဖောက်ကဒါလၢပှၤကညီန့ၣ် နမွၢ် အီၣ်စၢ်တော်မှ ဒီလောက်ထိ စိတ်ဓာတ်ရှိတာနော် သူ့သမီးလည်း ဒီလိုပဲ ငါ့အဖေထောင်ထားတဲ့စစ်ကို ငါဆက်ပြီး ဘယ်လိုပြော ဝဲ ထူထောင်မယ် ဒီလိုမျိုး ထူထောင်တဲ့စစ်တွေကို ငါဆက်ပြီး ထူထောင်မယ် ဒါကတော့ သူ့အဖေစိတ်ဓာတ်ပဲလေ ဘာမှထင်ကြီးစရာမလိုဘူး ငါတို့ကရင်အတွက် အောင်ဆန်းစုကြည်ကလေ အဲ့ဒီ အောက်ခြေ အောက်မှာ ဘယ်လိုပြောမလဲ အောက်မှာနေတယ်နော် အောင်ဆန်းစုကြည်က ငါတို့အတွက်လေ အလကားကောင်မ အလကားလူ နော် စီၤဘးအူကၠံတဲဒၣ်, ကတိၤတၢ်ပာ်လီၤစုကဝဲၤဂ့ၢ်တဂ့ၤ, ဖုမူထူစ့ဘီဘိကၠီနံၤ အဝဲဒၣ်လဲၤတဲကိးနံၤန့ၣ် တပာ်ကဲခိၣ်နၢ်လၢညါတၢ်စံးတၢ်ကတိၤဘၣ်, တပာ်ကဲခိၣ်နၢ်တၢ်လဲၤဘၣ်, တပာ်ကဲခိၣ်နၢ်လၢဟ့ၣ်လီၤသးသမူသ့ၣ်တဖၣ်န့ၣ်ဘၣ်. ပှၤတဒူၣ်ဝဲန့ၣ်လီၤ မၤဟးဂီၤတၢ်ပၢၢ်ဆၢန့ၣ် လိၣ်ဘၣ်တၢ်မုာ်တၢ်ခုၣ်, တၢ်မုာ်တၢ်ခုၣ်နမ့ၢ်လိၣ်ဘၣ်န့ၣ်မး မၢနပှၤကလုာ်နာ်က့ အိၣ်ဘၣ်တၢ်မုာ်တၢ်ခုၣ်ယသု, တမ့ၢ်ထဲလၢသုကစၢ်ဘၣ်သု. မ့မ့ၢ်ကစၢ်ဒုးအိၣ်လၢယိၤကီၢ်ပူၤ အိၣ်လၢစံးဘှါယဲ အိၣ်လၢမတၤဒုး, မ့မ့ၢ်လၢကစၢ်ပှၤကလုာ်အီၤ စံၣ်မှံဟးဖျိးလဲလိာ်ဒီးယုၢ်, တထံၣ်ဒၣ်ဘၣ်. ကရင်ပြည်နယ် လုံးဝမပေးရနော်. အအံၤ နမၤတၢ်ဝံၤလံ, နဒိးတၢ်ဝံၤလံမ့ၢ်ဧါ, နဒိးတၢ်ဝံၤလံမ့ၢ်ဧါ. တော်လှန်ရေး အောင်မြင်လံ, နွေဦးတော်လှန်ရေးလည်း အောင်မြင်ပြီ. သူများတော့ ဒီမိုကရေစီပဲ သူများလိုချင်တာ သူများပြည်ကို, သူများပြည်ကို သူများပြန်လုယူထားတာ မဟုတ်ဘူး. ငါတို့က ငါတို့ပြည်ကို ငါတို့ပြန်ယူရမှာနော်. ရန်သူကို အထင်မသေးနဲ့. ရန်သူကို အထင်မသေးနဲ့. ရန်သူကို အထင်သေးတဲ့လူကလေ ခွေးပဲ. လူတကာကို လိုက်ယုံပြီးတော့ ကိုယ့်လူမျိုးကို ပြန်နှင်, ဒါကတော့ ငါတို့ရဲ့ KNU တချို့ခေါင်းဆောင်တွေရဲ့ စိတ်ဓာတ်. စကားပြောမယ်ဆိုရင် ငါတို့လူမျိုးအတွက်, ငါတို့တော်လှန်ရေးလုပ်တာ ငါတို့အသက်နဲ့ပေးရတယ်, အချိန်လည်းပေးရတယ်, ငါတို့တော်လှန်ရေး ငါတို့လူမျိုးတော့ ချစ်လို့ ချစ်တာမဟုတ်ဘူး. ငရဲပြည်ကိုပို့နေတဲ့, ငရဲပြည်ကိုပို့နေတဲ့, ငါတို့ကို ငရဲပြည်ကိုပို့နေတဲ့ ခေါင်းဆောင်တွေ, သိလား? လိုက်ယုံ. သူတို့စကားပြောမယ် ချိုချိုလေးပြောတာနော်. အေး, ဒါပေမဲ့ သူတို့စိတ်ဓာတ် အောက်တကျတယ်. ပှၤမ့ၢ်ဟ့ၣ်နၤနကီၢ်န့ၣ် ပှၤထိ NCA ဃိးနံၣ်ဝဲန့ၣ်န့ၣ်, ပှၤကလုာ်န့ၣ် တဘၣ်လိၣ်ဟးစံၣ်မှံဟးဖျိးလၢၤဘၣ်ယိၤ, နပှၤကလုာ်န့ၣ် ကဘၣ်အိၣ်လၢအကစၢ်တၢ်လီၢ်တၢ်ကျဲလံ. ဝဲန့ၣ် အိၣ်ကနဲၣ်လၢခိၣ်နၢ်လီၤတၢ်လီၢ်တၢ်ကျဲ, အပှၤကလုာ်န့ၣ် ဘၣ်ကီဘၣ်ခဲဒီးယုၢ်ဒီးပျၢၤလီၤ. နသုခိၣ်သုမၤတၢ်ကဲကဲန့ၣ်န့ၣ် သုကလဲၤန့ၢ်သုထံသုကီၢ်သုမတၤဒ်လဲၣ်, တလိၣ်ဘၣ်ညီ, လိၣ်နကစၢ်ခိၣ်နၢ်လီၤဒီး နကလဲၤမၤကဲလီၤ, နကစၢ်ခိၣ်နၢ်မးအိၣ်မူကဲကဲန့ၣ်, အိၣ်နဘၣ်မၤသံဝဲခဲလၢာ်န့ၣ်. နီၢ်စၢ်ဆူၣ်ကံဝဲန့ၣ် နမၢဝဲဟးထီၣ်လၢဆိးပူၤနီတဘျီဒီး အကနၣ်န့ၣ်အလီၢ်ဒံး. အကပှၤကစၢ်ပှၤကလုာ်ဒူၣ်အကစၢ်အဲၣ်ဝဲ ပှၤခိၣ်ပှၤနၢ် ဝဲဒၣ်တမ့ၢ်ပခိၣ်ပနၢ်ဘၣ် တဟဲမၤဘျုးမၤဖှိၣ်အနီတမံၤဘၣ် နကလဲၤအဲၣ်မးမနုၤလီၤ အလီၤအဲၣ်လီၤကွံပှဲၤကွဲးလီၤ. ကဲသိးပှၤကညီတနီၤနီၤ အိၣ်လၢဝဲတကူၣ်အိၣ်လၢထံတၢ်စ့အိၣ်တနီၤနီၤန့ၣ်မး တဲဝဲဒၣ်အီၤစၢ်ဆူၣ်ကံန့ၣ်ဂ့ၤဂ့ၤဂ့ၤ အတၢ်ဂ့ၤဖဲလဲၣ်တကွဲးလဲၣ် လၢအမၤစၢၤပှၤကညီန့ၣ် ပှၤကညီဘၣ်အိၣ်လၢယိၤကီၢ် ပှၤကညီဘၣ်အိၣ်လၢထံဆၢကီၢ်ဆၢ ကံဒီးယုၢ်လီၤ. လိၣ်မဂၤလီၤန့ၣ် ဝံၤန့ၣ် ပှၤကညီတနီၤနီၤ ပှၤကညီဖိတနီၤန့ၣ် တနၢ်ပၢၢ်ဘၣ် KNU ကဲထီၣ်သးဒ်လဲၣ်. တၢ်လၢ KNU ကဲထီၣ်သးန့ၣ် သုဆိကမိၣ်န့ၣ်လၢ အဝဲဒၣ် သုးခိၣ်စီၤဘးအူကၠံထုး ဒုးအိၣ်ထီၣ်ဝဲဒၣ်န့ၣ် နသုဆိကမိၣ်လၢသုးခိၣ်ကျၢၢ်ဘိးမၠးဒုးအိၣ်ထီၣ်ဝဲဒၣ်န့ၣ် တၢ်လၢ KNU န့ၣ် ဘၣ်တၢ်ဒုးအိၣ်ထီၣ်လၢအီၣ်စၢ်လီၤ နဝါ ဘၣ်မနုၤအဃိသတးလဲၣ် အဲၣ်ဒိးဒုးအိၣ်ထီၣ်ဝဲဒၣ်လၢ KNU န့ၣ် လၢကဲသိးကကဲထီၣ်ဝဲဒၣ်တၢ်ကရၢကရိတဖုလီၤ. ကဲသိးတမ့ၢ်လၢ အဝဲဒၣ် ကီၢ်တဘ့ၣ်ဘၣ်အဃိန့ၣ် လဲၤဝဲလဲၤဒုးအိၣ်န့ၢ်ဒၣ် KNU အမံၤန့ၣ် အီၣ်စၢ်ဒုးအိၣ်ထီၣ်ဒၣ်လီၤ တမ့ၢ်နသုကစၢ်ပှၤကလုာ်ပှၤကညီဒုးအိၣ်ထီၣ်ဝဲဒၣ်ဘၣ် နဝါ ပှၤအဲၣ်ဒိးလၢနသုန့ၣ် သုကဲတၢ်ကရၢကရိတဖုလီၤ. သုတသ့ၣ်ညါလီၤသးဘၣ်. အောင်ဆန်းစုကြည် is not in the, of course not in the prison. အောင်ဆန်းစုကြည် ဆ့ၣ်နီၤအီ coffee လၢမ့ၢ်အီၤလဲၣ် ကိးနံၤဒဲးကိးနၤဒဲး ဟ့ၣ်ကူၣ်ဟ့ၣ်ဖးလိာ်သးကိးနံၤဒဲးကိးနၤဒဲး ပှၤအီပီအဲၣ်သိးဒီးပှၤကညီဖိ တနီၤနီၤလၢထံလီၢ်ကီၢ်ပူၤန့ၣ် နာ်အီၣ်ဝဲဒၣ်န့ၣ် ပှၤတဲအတဲကြီတၢ် တဲကြီတၢ်ဘၣ် တၢ်တဲန့ၣ်ပှၤတဲဒၣ် ပှၤတတဲကြီတၢ် အဃိန့ၣ် အမေစု အမေစု ဘၣ်အမေစုလဲၣ်. တၢ်ဘျုးအဖှိၣ်တနီတမံၤမံၤဘၣ် မ့ၢ်သံသံဝဲမ့ၢ်ချ့ လၢအဃိန့ၣ် ဘၣ်ဒုးတၢ်ဘၣ်ယၤတၢ် တၢ်တကဲထီၣ်နီတမံၤမံၤဘၣ်. အဃိန့ၣ် အဲၣ်စ့ဝါနာ်က့န့ၣ် သုးခိၣ်အဲၣ်စ့တဂၤန့ၣ် ကဘၣ်ပလီၢ်သးဖးဒိၣ်ညါ. နမ့ၢ်ပာ်သးလၢနကဒုးလၢနထံကီၢ်ဒီးပှၤကလုာ်အဂီၢ်န့ၣ် နကက့ၤဖဲယၤနၤဖးလါလီၤန့ၣ် သုးခိၣ်အဲၣ်စ့ယတဲနၤ နတၢ်အိၣ်မူ နတၢ်အိၣ်မူနကကတၢၢ်ဖဲန့ၣ်လီၤ ယတဲနၤ နဟါ လၢနကထီၣ်ဘၣ်လၢဒုးယၤခိၣ်ဒံး နကကဲထီၣ်သုးက့ခိၣ်ဒံး နဆိကမိၣ်တက့ၢ်. နက့ၤကွၢ်လီၤနတၢ်အိၣ်မူလၢပှၤ interview တၢ်န့ၣ်, နက့ၤကွၢ်စၢ်သုးက့ယဲၢ်သုးက့ခိၣ်ပှၤ interview အီၤန့ၣ်, သုးက့ယဲၢ်ပှၤကဲလၢသုးက့ခိၣ်မးန့ၣ် ပှၤ interview အီၤညီန့ၣ် ပှၤဆ့ၣ်နီၤဒ်သိးဒီးလၢ ပှၤပတီၢ်မုၢ်ဖိ, ပှၤစ့ၢ်စးညီကဲသိးဒီးလၢပှၤကဲဝဲဒၣ်လီၤ. နဲနၤအီၤနဘၣ်ကိးဝဲနၤဟဲသုးခိၣ်, သုးခိၣ် တၢ်ယဲန့ၣ် မ့ၢ်အပိၢ်စၢ်မနုၤလဲၣ်, ကနၣ်ဘၣ်သ့, တဲဘၣ်ဘၣ်လဲၣ်. အဃိန့ၣ် သုးခိၣ်အဲၣ်က့ နောင်တမရနဲ့နော်. အမေစုမဟုတ်ဘူး. နောင်တမရနဲ့နော်. ယၤနၤန့ၣ် ပမ့ၢ်နာ်အီၤယၤနၤန့ၣ် KTLA တအိၣ်ထီၣ်ဘၣ် နီဝါ. ဟးတဲကြီလီၤ အမ့ၢ်အတီလဲလဲလီၤ. အဝဲဒၣ်ဖးသီခါအဂ့ၢ်အကျိၤန့ၣ် အမ့ၢ်အတီလဲလဲလီၤ. ဟးလံၣ်တၢ်တဘၢဘၣ်. ပှၤအိၣ်လၢ video file ခဲလၢာ်ကၠီပျီ တၢ်ကလုၢ်ခဲလၢာ်ကၠီပျီလီၤ. အဃိန့ၣ် ပမ့ၢ်ဘၣ်တဲန့ၣ် သုးက့ဃုလၢသုးက့လွံၢ်န့ၣ် ကဲထီၣ်စံးဘှါယဲ army လဲလဲလီၤ. ဒုးအီၣ်က့ၤ ဆီတခွး နဘၣ်လဲၤဒိးညါနပှၤသုးမနီၣ်ဂံၢ်တၢ ပှၤသုးမုၢ်သံၣ်ဘိန့ၣ် ဘၣ်ဟ့ၣ်လီၤသးသမူခံ တၢ်ဆၢကတီၢ်လၢာ် ဘၣ်ဒိဘၣ်ထံး. ဝံၤဘျီဒီး တနွံခံနွံ ပယီၤဟဲထီၣ်ဆ့ၣ်နီၤအိၣ်ကဒါန့ၣ်န့ၣ် နမ့ၢ်တဟ့ၣ်ဘၣ်မတၤကဟဲအိၣ်န့ၣ်လဲၣ်. ဒ်ဧါ, တၢ်န့ၣ်သုးခိၣ်အဲၣ်က့ သုးခိၣ်စံးဘှါယဲ နဟါ, ပှၤကညီကဲန့ၣ် အိၣ်လၢဘီကီး တမ့ၢ်လၢပှၤညီသိးအဲၣ်စ့ဝါန့ၣ် တမ့ၢ်အဲၣ်ပှၤကလုာ်ဘၣ်. ပှၤကညီအိၣ်လၢဘီကီး ဟးအ့ၣ်လိာ်သးလီၤညီဝးဝးဘျီဒီး အိၣ်တဘူၣ်လၢၤဘၣ် ဘျီဒီးဟဲက့ၤလီၤလၢသုးကျါလီၤ. မ့တမ့ၢ်ဘၣ်ကီမၤသံအီၤအဲ တၢ်န့ၣ်နၢ်လ့ခိၣ်, အဲၣ်အပှၤကလုာ်ဃိ ကကဲတၢ်ပၢၢ်ဆၢတမ့ၢ်ဘၣ်, ဟဲကကဲတၢ်ပၢၢ်ဆၢခီဖျိလၢပာ်လၢစံးဘှါယဲ ကျဲတဘျီယဲအဃိန့ၣ် ဟဲကကဲဟီ, မ့တမ့ၢ်လၢစံးဘှါယဲ ကျဲအိၣ်ဘၣ်န့ၣ် ဘိၣ်ကကဲအဲၣ်စ့ဝါ, နမၤလီၤလၢသုးမုၢ်သံၣ်ဘိလၢအပူၤကွံာ်သ့ၣ်တဖၣ်မၤတၢ်ပၢၢ်ဆၢန့ၣ် အဲၣ်စ့ဝါမၤတကဲဘၣ် ကဲန့ၣ် အဲၣ်စ့ဝါမၤတကဲဘၣ်. နမၤဒ်သိးဒီးလၢသုးမုၢ်သံၣ်ဘိသ့ၣ်တဖၣ်မၤတၢ်အိၣ်မူန့ၣ်, အဲၣ်စ့ဝါကအံၣ်လီၤတထံၣ်န့ၣ် ကဲပှၤမုၢ်ပှၢ်တဲနၤ, ဝဲန့ၣ် ဝၤမၤတၢ်မၤအီၤဒီး မၤတၢ်မၤဆူၣ်, ဝၤတမၤတၢ်မၤအီၤဒီး ဝၤကၢၣ်, အဲၣ်စ့ဝါကမၤဝဲယဲန့ၣ်လီၤ. ပမ့ၢ်တဲန့ၣ်မး အကဆါလီၤ. ဘၣ်ဆၣ်သနာ်က့န့ၣ် ပတဲဆါတၢ်တကဲလၢၤဘၣ်. ပကဘၣ်တဲတၢ်ဃူတၢ်ဖိး ပဘၣ်အဲၣ်လိာ်သး. ယဲယၤဒုး ယဆၢမုၢ်လၢ်လၢဖးသီခါလၢအဲၣ်စ့ဝါန့ၣ်မးနီၤ, သုးခိၣ်အဲၣ်က့တဂၤန့ၣ် ဖးသီခါနာ်က့ သုးခိၣ်အဲၣ်က့ယဲလီၤ. ဖးသီခါနာ်က့ တမ့ၢ်တၢ်နီတမံၤမံၤ က့ၤအီၤလၢန့ၣ်ဆၣ်တဖိး အဲၣ်စ့ဝါတဲဒၣ်ခဲလၢာ်န့ၣ် ပိာ်လီၤကဒါ ပိာ်လီၤကဒါကစၢ်ခီၣ်လိာ်ဃံ ပိာ်လီၤကဒါကစၢ်ခိၣ်သၣ်ဃံလဲၣ်လဲၣ်လီၤ. ပှၤကညီလၢ ကျေးဇူးရှင်ကို မသိတတ်တဲ့လူလေ, တစ်နေ့ကျရင် နောင်တရမယ်, နောင်တရတဲ့အချိန်ဆိုရင်လေ, အချိန်တောင်မှ မရှိဘူး, သူပြန်စဉ်းစားဖို့ကလေ, သူအချိန်တောင်မှ မရဘူး သိလား. မ့ၢ်ဘျီန့ၣ် နကွၢ်စၢ်လၢဖုချၢၣ်က့ၤလီၤန့ၣ်, ပှၤက့ၤဝဲ ပှၤသုးဖိက့ၤကၠီၤကျိခံခိၣ် ဖုချၢၣ်ဃ့ကဒါယါန့ၣ် ဃ့လဲလိာ်, အဲၣ်စ့ဝါကၠီၤမး ပ KTLA ကျိဒီဒူၣ်မး, အဲၣ်စ့ဝါထးက့ၤအါမး. နကွၢ်လၢသုးက့လွံၢ် KNLA လဲၤဟ့ၣ်လီၤဆိ KTLA အသုး အဝဲဒၣ်အကျိ 11 ခိၣ်, ကွဲက့ၤဝဲလၢ KNLA တန့ၢ်ဘၣ်အဃိန့ၣ် က့ၤဃ့က့ၤအကျိခဲလၢာ်ကၠီပျီ. အအံၤအဲၣ်စ့ဝါတဂၤန့ၣ် အဝဲဒၣ်တၢ်ဆီၣ်ထွဲမၤစၢၤန့ၣ် ဟဲလၢ KTLA တကမျၢၢ်လဲလဲလီၤ. အထးက့ၤအါက့ၤအကျိလၢ KTLA တၢ်ကရၢကရိပူၤဘၣ်လီၤ. က့ၤလၢနကစၢ်န့ၣ် တၢ်တဲလၢပဘၣ်သးတဲန့ၣ်မး အအိၣ်ဒီဒူၣ်ပတတဲဘၣ်. ပလဲၤတဂိၤလီၤ. ပဒွးလၢလဲၤလံဘၣ်န့ၣ်လဲၤခီ. ဘၣ်ဆၣ်သနာ်က့ဒီး တဘၣ်လိၣ်ပာ်ကွါနသးတဂ့ၤ. နက့ၤကၠီၤတၢ်န့ၣ်မး KTLA အဂံၢ်အဘါ အဝဲဒၣ်လဲလီၤ. နက့ၤဝဲ နက့ၤဝဲနစုတခီ, နစုတခီဒ့န့ၣ် ပှၤကတူၢ်လိာ်နၤ ဆိကမိၣ်တဂ့ၤနဝၤ နစုန့ၣ်အိၣ်သ့ၣ်တခီလီၤ. အဲၣ်ဒိးပာ်ဖျါထီၣ်သးလၢ အိၣ်ယစုဒ့အိၣ်သ့ၣ်တခီလီၤနာ်က့န့ၣ် အဝဲဒၣ်ဟၢယဟ့ၣ်လီၤသးလၢပှၤကလုာ်အဂီၢ် ပှၤကွၢ်နၤဒ်န့ၣ်အဃိန့ၣ် ပှၤမၤစၢၤနၤလီၤ. ပှၤမ့ၢ်သ့ၣ်ညါန့ၣ် စိတ်ဓာတ်န့ၣ်မး အောက်တန်းကျတဲ့စိတ်ဓာတ် မတဂၤမးတပာ်ဒိၣ်နၤလၢၤဘၣ်. ခဲခဲန့ၣ်နၤန့ၣ် အီၣ်ကၠိၣ် နဘၣ်အီၣ်ကၠိၣ်ခးလၢအဝဲဒၣ် အဝဲ ယၤနၤဖးလၢ်န့ၣ် လၢထုးလံ ready ဘၣ်နသးနဟူဧါ. နတၢ်တိၢ်နီၣ်တအိၣ်ဘၣ်နၤန့ၣ် နတၢ်တိၢ်နီၣ်တအိၣ်ဘၣ်. နတၢ်တိၢ်နီၣ်မ့ၢ်အိၣ်န့ၣ် နတအိၣ်မူယဲဘၣ်. ယဲယပိာ်လၢခီၣ်လိာ်ဃံတဘူၣ်ဘၣ်ယဲ. ယဲယမ့ၢ်တၢ်လၢယမ့ၢ်မၤယတဲယမၤလီၤ. တၢ်လၢယတမ့ၢ်တမၤတဲလၢယတမၤဘၣ်လီၤ. ယတဲဒၣ်မ့ၢ်ဝံၤန့ၣ် ယတၢ်ဂိၤ ယဟံးတၢ်ဂိၤလီၤယဲ. အဃိန့ၣ်ဒီပုၢ်ဝဲၢ်သ့ၣ်က့ၤဆိကမိၣ်ကဒါ, အောင်ဆန်းတၢ်ပာ်သးလၢပှၤကညီကလုာ်အဖီခိၣ်, အောင်ဆန်းစုကြည်တဂၤန့ၣ် နကလဲၤဒိးန့ၢ်တၢ်လၢအဂီၢ်န့ၣ် က့ၤဆိကမိၣ်ကဒါက့ၤ, မ့ၢ်ဝံၤန့ၣ် အီၣ်လီၤကဒါက့ၤသုကစၢ်အ့ၣ်န့ၣ် နဝၤ, အဃိန့ၣ် စကဲမူကတဲသုတၢ်ကစီၣ်ထဲထဲအံၤလီၤ. ခဲမုၢ်ဆ့ၣ်မးကတဲအါထီၣ်တစဲးဖိ ကဟ့ၣ်လီၤ ယတၢ်ကစီၣ်ကအိၣ်လၢနီၢ်သုးက့တၢတၢ်ဂ့ၢ်တစဲးဖိနီၤ. အဃိန့ၣ် ယွၤဆိၣ်ဂ့ၤသုကိးဂၤဒဲး, ယွၤဆိၣ်ဂ့ၤယပှၤကလုာ်, ယွၤဆိၣ်ဂ့ၤယ KTLA သုးမုၢ်ဒိၣ် လၢထံလီၢ်ကီၢ်ပူၤ လၢထံချၢကီၢ်ချၢကိးဂၤဒဲး, လၢထံချၢကီၢ်ချၢဒ်သိးဒီးလၢကဒိးန့ၢ်ဘၣ် တၢ်ဖံးတၢ်မၤလၢအဂ့ၤ က့ဟဲနုာ်လၢအအါ, ဒ်သိးဒီးလၢပပှၤကလုာ်ပပှၤကညီလၢ KTLA အတၢ်ဒိၣ်ထီၣ်ထီထီၣ်သ့ၣ်တဖၣ်န့ၣ် ကဒိၣ်ထီၣ်ထီထီၣ်န့ၢ်ပှၤကညီအဃိန့ၣ် ပကဘၣ်ဂုာ်ကျဲးစၢး လၢပတၢ်စံးတၢ်ကတိၤမ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, ကျိၣ်စ့မ့ၢ်ဂ့ၤ, ပကမၤလၢ ပမၤန့ၢ်န့ၣ် ပကမၤခဲလၢာ်လီၤ. တဘၣ်လိၣ်သူၣ်ဆံးသးဆံးဘၣ်. အဲၣ်စ့ဝါက့ၤလီၤအဃိန့ၣ် သုတဘၣ်လိၣ်ပာ်ဆံးလီၤသုသးဘၣ်. ခိၣ်နၢ် သုးမုၢ်သံၣ်ဘိ သးစၢ် ဟဲထီၣ်လၢလီၢ်ခံဒီဒူၣ်, ပှၤတစိၤလဲၤပှၤတစိၤဟဲလီၤ, သူၣ်ဆံးသးဆံးတဂ့ၤ, ဝဲပတသးဆံးဘၣ်. အဃိန့ၣ် ယွၤဆိၣ်ဂ့ၤသုကိးဂၤဒဲး တဲဒၣ်အံၤ, အဝဲမၤဝဲလဲလဲ, အၢဒၣ် အီၣ်လီၤအ့ၣ်လီၤ ပှၤတဒူၣ်န့ၣ်, မ့ၢ်တအီၣ်လီၤအ့ၣ်ဘၣ် ခိၣ်နူာ်န့ၣ် ယီလၢအ့ၣ်အဃိသတးန့ၣ်, ပှၤတဲတစဲးသ့ၣ်ညါ ပှၤတဲခံစဲးသ့ၣ်ညါ ကဲသိးကွဲၤထူဝဲသ့ၣ်တဲ, အဝဲဒၣ်စံးဘှါ အဝဲမ့ၢ်တဲ နိုင်ငံရေး လၢပှၤပနၢ်ဘျးလီၤ. ကွဲၤထူဝဲသ့ၣ်န့ၣ် တဲတၢ်န့ၣ်, နသ့ၣ်ညါလံတၢ် နနၤ, ပှၤညီကဲန့ၣ်တဒူၣ်န့ၣ် ပှၤညီသိးကွဲၤထူဝဲသ့ၣ်, ကဲသိး Johnny သ့ၣ်ဒူၣ်န့ၣ် အခိၣ်နူာ်တအိၣ်ထဲသိးကွဲၤထူဝဲဘၣ်. တၢ်သးကွဲၤထူဝဲမ့ၢ်တဲဒီး ဟုတ်ကဲ့ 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 လီၤဒီးဝံၤလီၤ ကဲန့ၣ်မး, တၢ်အိၣ်မူ တကဲပဝး, အဃိန့ၣ် ယွၤဆိၣ်ဂ့ၤသုကိးဂၤဒဲးလီၤနီၤ.